နံၤဟါနၤလၢအဂ့ၤ တနံၤညါတိၢ်နီၣ်သးဒီးဖုဖုက့လီၤ ပှၤခရံာ်စတိၣ်လၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖုက့လီၤ ခရံာ်စတိၣ်ကတဲနီၣ်သုဘၣ်ဃးလၢ မိၤဆိဖးဒိၣ်ဖးကုၢ်ဘီဒီး နီၣ်ဂံၢ်သၢကိးတကိးနီၤ ဒီပုၢ်ဒီဝဲၢ်. အဃိန့ၣ် ဒ်သိးညီနုၢ်အသိးလီၤ ပှၤသီသီဖိမ့ၢ်နုာ်လီၤကနၣ်ဘၣ်ဝဲ ဖုဖုက့လီၤ ခရံာ်စတိၣ် YouTube channel တဂၤလၢ်လၢ်န့ၣ်နီၤ သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤဒီး ခံမံၤတမံၤနီၤ ပှၤကညီလၢပကတဲမၤဝဲလီၢ်လံၤ comment လီၤဟ့ၣ်ဂံၢ်ဘါကိးနံၤနီၢ်ဂၤဒဲးလီၤနီၤ တၢ်ဘျုး. ပှၤကညီလၢကနၣ်ဝဲဖုဖုက့လီၤ ခရံာ်စတိၣ် YouTube channel သ့ၣ်တဖၣ်န့ၣ်မ့ၢ်နီၤ နသုဆီလီၤ subscribe မ့ၢ်တဘၣ်ဘၣ်န့ၣ် မၢသုဖိသုလံၤနီၤ တမူတကိးဖဲန့ၣ် တၢ်လၢပျၢၤသီန့ၣ်ကလီၤန့ၣ် ဒ်သိးသုကနၢ်ဟူဘၣ်ဆိးချ့အဂီၢ်လီၤမ့ၢ်နီၤ. အဃိန့ၣ် တမံၤတမံၤဂ့ၤ ပတဲတဲကတဲထီလၢၤဘၣ်နီၤ ကလဲၤကနၣ်ဝဲလၢတၢ်တဲတဘျီပူၤ ပှၤတဘျီန့ၣ်နီၤ ဘၣ်ဃးလၢတံၤကုၢ်ဘီဒီးဖိသၣ်သၢဂၤန့ၣ် ပိာ်ထီၣ်လီၤသးက့ၤထီၣ်ဝဲဖဲကစၢၢ်ဖးသူန့ၣ်လီၤတဲဝဲ. တဘျီန့ၣ်နီၤ ဖျီ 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 ဖျီနၤ ပှၤ မ့ၢ်ဘၣ်တဲနၤ မုၢ်ဒုလူ မုၢ်ထီၣ်တခီန့ၣ်နီၤ ကပီၤလီၤကွံာ်ကဝီၤကနၤ ကွၢ်ကၠိဝဲဖဲညါလိၤလိၤန့ၣ်နီၤ ပှၤကစၢၢ် ဘၣ်တလၢာ်မဲာ်ယံၤဒၣ် ဘၣ်ထီၣ်လၢဒီခိၣ်န့ၣ်ဝဲ. အပှၤတံၤကုၢ်ဘီတမ့ၢ်ဘၣ်အံၤ နတၢ်အံၤလီၤဝဲတဝံတဝါအံၤနပှၤ မၤသးတလီၤဘှံးလံနၤဧၢ. တံၤကုၢ်ဘီန့ၣ်နီၤ တဲဝဲကဲကဲကဲ မ့မ့ၢ်န့ၣ် ဖိဒ့ၣ်အိၣ်အိၣ်ဘှံးအိၣ်သါနီၤ ပှၤကဘၣ်လဲၤတၢ်ဒုးဘၣ်ထီၣ်ဘၣ်ဘျုးသီဒီးတဲတဘၣ်တယၢၢ်ဘၣ်နၤ. ကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ ပှၤတၢ်လီၤတူၢ်လီၤဆီတအိၣ်နီတမံၤဘၣ်နၤဧၢ. တံၤကုၢ်ဘီန့ၣ် ကွၢ်ကၠိလီၤမဲာ်ညါလၢ ပကတဲမးနီၤ ကစၢၢ်ဖးသူနၤကလံၤထံးတခီန့ၣ် တဲဝဲ ထံၣ်ဝဲတၢ်လီၤပျီဖဲတကွဲးတဲဝဲ. တၢ်လီၤပျီဖဲတကွဲးန့ၣ်နီၤ လီၤဂာ်မၤသးဒ်သိးပျီမုၢ်လါဒ်န့ၣ်တဲဝဲ. မၤသးတဘျီခီလၢ ပကတဲမးတၢ်လူၢ်ဒီခိၣ်ဒ်န့ၣ်ဒီး မၤသးဒီးပျီမုၢ်လါအိၣ်ပူၤကွဲးပူၤကွဲးတၢ်ကပၤလိၤဒ်န့ၣ်တဲဝဲ. ကဲဖိဒိၣ် တဲတမံၤဘၣ်တမံၤဒီး တံၤတဲအံၤ ပကထိလီၤခိၣ်လိၤလိၤဖဲဒံး ဘၣ်မနုၤဃိလဲၣ် တၢ်လီၢ်တီၤဖးတံၢ်ကွၢ်လီၤဂာ်ဘၣ်ထီၣ်ကစၢၢ်ကလိထီဝဲမ့ၢ်နီၤ. နကွၢ်ဝဲဒ်အံၤ အိၣ်ဒီးပျီမုၢ်လါတဘ့ၣ်မ့ၢ်ယၤနၤ. သုသၢဂၤဒီးညၣ်ဘီန့ၣ် ဖးတံၢ်ဒီးဘၣ်သ့ၣ်န့ၣ် နသုမ့ၢ်သၣ်ချံန့ၣ် သုကထံၣ်တၢ်လီၤမ့ၢ်နီၤ. တဘျီန့ၣ် ဖိသၣ်သၢဂၤန့ၣ်နီၤ သုးဘူးသးလၢတံၤကုၢ်ဘီန့ၣ်ဃဲဃဲနၤ. အပှၤတံၤကုၢ်ဘီ ဒ်သိးတဲန့ၣ်မ့ၢ်ဘၣ်ကြီပျီမုၢ်လါဒီးတဲတဘၣ်ဒီးယဲၢ်ဘၣ်နၤ. အဝဲန့ၣ်ယၤ ဝဲန့ၣ်ယၤ ကဲဖိဒိၣ်ပကဖျီလီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ထိလီၤခိၣ်ဖဲကလံၤစိးတက့ၢ်နၤ ဖျီ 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 ပှၤတဖျါဝဲနၤ အုၣ်နၢ်ဟူထီၣ်ဝဲနၤ ထီမံၤတဝီတစှၤဘၣ်တဲဝဲ. ကိးမးခရူ ခရူ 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 ခရူနၤဧၢ. ပှၤတဘျီန့ၣ် ဖိသၣ်သၢန့ၣ် ပတုာ်မၤခရူဝဲ. အပှၤတမ့ၢ်ဝဲ တံၤကုၢ်ဘီလီၤဂာ်ထီမံၤတဒူၣ်အိၣ်ညါဒီဝီညါကဲတယၤတဘၣ်န့ၣ်နၤ. ကဲ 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 ခးတဂ့ၤနီၤ အဝဲပာ်လီၤသးလၢကဟဲဃုပှၤကညီဒီး ပကဟဲဃုပှၤကညီလီၤ. မ့ၢ်ခးဒ်အံၤ ကတံာ်တာ်ထီၣ်ပတၢ်ဖံးတၢ်မၤ ခံမံၤတမံၤဒီးန့ၣ် ကတံာ်တာ်ထီၣ်ပတၢ်လဲၤတၢ်ကျဲ မုၢ်နံၤမုၢ်သီဒီးကအါထီၣ်ဒီး အဝဲပကလဲၤကွၢ်န့ၣ်နီၤ ကွၢ်နီၣ်ကွၢ်ဃါပာ် ဘၣ်ဃးလၢတၢ်ဖိတၢ်လံၤနီၤ အီၣ်ဝဲကျဲန့ၣ် ဒ်သိးအိၣ်ဝဲလီၢ်ကျဲန့ၣ်မ့ၢ်နီၤ. တဘျီန့ၣ်နီၤ လဲၤဝဲဘူးထီၣ် ဘူးထီၣ်လီၤန့ၣ် တဲဝဲ ပှၤလီၤဆီဒီးက့ၤ အိၣ်ဒီးနိၣ်ဖိတနိၣ်တဲဝဲ. နိၣ်ဖိတနိၣ်န့ၣ်နၤ ပှၤကပ့ၤဒုးဘၣ်တဲလၢဖုၣ်န့ၣ်မ့ၢ်နီၤ ပှၤလီၤလူလီၤဘျၢမးဒီးယံာ်လီၤတဲဝဲ. ထီမံၤသ့ၣ်တဖၣ်န့ၣ် မိၢ်ဒံမိၢ်ဒၢနီၤ ဒ်ဆံးဖိဆံးနၤဝ့ၢ်ဝီဖဲနီၤတဲဝဲ. ကျီကျီကျါကျါ ကျီကျီကျါကျါနၤ ကိးမးခရူခရူခရါခရါနၤဧၢတဲဝဲ. ပှၤတဘျီန့ၣ်ထံၣ်ဝဲဒီးယံာ်လီၤ လဲၤဝဲဘူးထီၣ်တကုာ်ဘျီန့ၣ်တဲဝဲ. ပှၤထီမံၤသ့ၣ်တဖၣ်အိၣ်မးဒီဝီန့ၣ် လၢအဒု 20 30 န့ၣ် စှၤဝဲ စုၣ်လီၤသးဖဲကပ့ၤဒီးအိၣ် ဒ်ဆံးဖိဆံးနီၤ လူၤအီၣ်တၢ်ဖဲန့ၣ်ဒီးအိၣ်တဲဝဲ. အပှၤတံၤကုၢ်ဘီလီၤဂာ်ထီမံၤတၢ်လီၢ်တၢ်ကျဲလဲၣ်. တၢ်ကိၢ်ထီၣ်ယဲဒီး အဝဲသ့ၣ်နီၤ တၢ်ဆၢကတီၢ်ဒီး ကဘၣ်စုၣ်လီၤသးလၢထံကျါကပ့ၤကျါယံၤမ့ၢ်နီၤ ဒ်သိးတၢ်ကိၢ်တၢ်ကဲဒ်လီၤ. ကဲ ပကွၢ်နီၣ်ကွၢ်ဃာ်ကၠိဘၣ်ကနီၤ မၤပိၢ်ထီၣ်ကျိမၤပိၢ်ထီၣ်ဝၣ်တဂ့ၤအီၤ ကျိပၢ်ခံကိးလီၤ ဘျါအ့ၣ်တယဲၢ်အီၤဒ်တညီဘၣ်. ကဲ ကဲ ဖိဒိၣ် မ့မ့ၢ်ဒ်န့ၣ် ပကသုးတလၢထီၣ်က့ၤဒီး အဝဲဒၣ်နိၣ်ဖိတနိၣ်ဒ်တဲဝဲ. တဘျီန့ၣ်သုးတလၢသးနိၣ်ဖိတနိၣ်ဃဲဃဲနီၤ ပှၤတဘျီန့ၣ်ကွၢ်ကၠိဝဲလၢအယံၤတဲဝဲ. ပှၤထံၣ်ဝဲသူခီၣ်ဒ့တဒုန့ၣ် ပြံဘၣ်တဲဝဲ မ့ၢ်သးဂီၤအူနၤ ညိလီၤမးဆီ ဆီ ဆီနၤ ပှၤဖါတံၢ်ကုၢ်ဘီကွၢ်ဝဲမူးမူးနီၢ်နီၢ်န့ၣ်နီၤ. ပှၤတၢ်တဒုဘၣ်တဲလၢဖုၣ်နၤ ပှၤဖးဒိၣ်ဝဲညါနၤဧၢ မ့ၢ်ခးဒုးဘၣ်ဒီးဒုး တၢ်ဆၢကတီၢ်ဒုးကတံာ်တာ်ထီၣ်လီၤဒီး တခးလၢၤဘၣ်တဲဝဲ. တဘျီန့ၣ် ဖိသၣ်သၢဂၤသံကွၢ်သံဒိးထီၣ်ဝဲဒၣ်တံၤ ပကတဲမးနီၤ ကုၢ်ဘီန့ၣ် တမ့ၢ်ဘၣ်တံၤမီၢ်ကီး နကွၢ်ကၠိတၢ်လၢသ့ၣ်ခံန့ၣ်နီၤ မၤသးကနၣ်ထံတၢ်န့ၣ်ဧၢ မ့ၢ်ဘၣ်မ့မ့ၢ်ဧါဒီး အပှၤဘၣ်ဒုးဘၣ်နီတမံၤဘၣ် ဖိဒိၣ် ထံၣ်ဝဲသူခီၣ်ဒ့ဒုဆံးဘၣ် ဘၣ်လၢဃုပှၤကညီဒီး မ့ၢ်လၢဃုပှၤကညီဒီးခးဝဲဒ်နၤ တဘျီန့ၣ်နီၤ ဖျီ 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 ဖျီနၤ ပှၤဘၣ်တဲလၢအဖုၣ်န့ၣ်နီၤ တံၤကုၢ်ဘီန့ၣ်နီၤ စးထီၣ်မ့ၢ်နၤ လူၤဃုကွၢ်ဝဲတကိးခီလီၢ်သ့ၣ်တဖၣ်န့ၣ် ထံၣ်ဘၣ်တဲဝဲ. တဘျီတံၢ်ကုၢ်ဘီန့ၣ် ဆိကမိၣ်တၢ်ကယီကယီနီၤ ကစၢၢ်ဖါသူအံၤ သံဒိၣ်ပှၢ်ဒိၣ်နီၤ ကစၢၢ်ဒိၣ်ကလိထီနၤဧၢ, မ့ၢ်အဝဲသ့ၣ်ကလဲၤဖဲလဲၣ်တက့ၢ်လဲၣ်နီၤ ခီၣ်လီၢ်ဒုးကိၢ်ဖဲလဲၣ် ဒုးဟးဃုယါဒုးတညီဘၣ်နၤဧၢ. ခံမံၤတမံၤနီၤန့ၣ် ကဘၣ်ဃုခးအီၣ်လိာ်တၢ်ဖိတၢ်လံၤလီၤ လဲၤဆူညါန့ၣ် သၢမံၤတမံၤနီၤန့ၣ် ဘၣ်မနုၤဃိလဲၣ်နီၤ နကဘၣ်ဟးဃုတမှံကၠီၤကျီၤလိာ်သးယါဒုးဘၣ်ဒီးတညီဘၣ်နၤဧၢ. တံၢ်ကုၢ်ဘီန့ၣ် ဆ့ၣ်နီၤဝဲဃဲဃဲ နကဲဖိဒိၣ်ဝဲမၤတဘၣ်ဘၣ်နီၤ မုၢ်ဒီးဘူးထီၣ်ထူထီၣ်လံ တဖျါဝဲဒီးကဘၣ်ဃုထံဃုနိဒီးဖီတ့ၢ်အီၣ်တၢ်ဒီးယ့ၢ်လီၤ. အဝဲဖါတံၢ်ကတဲသုတၢ်တမံၤဘၣ်နီၤ ဆ့ၣ်နီၤဆ့ၣ်နီၤဆ့ၣ်နီၤ တဘျီန့ၣ် ဆ့ၣ်နီၤအိၣ်ဘှံးသးဝဲလံနီၤ ဒွဲၣ်ဒီးမီထူကျီကျီကျါကျါနၤ ဖါတံၢ်ကုၢ်ဘီတဲဝဲကဲအဝဲအံၤ ပကဃုတမှံဃုကၠီၤကျီၤဝဲညီဒံးဒုး တညီဒီးယ့ၢ်ဘၣ် ဘၣ်မနုၤဃိလဲၣ် ကစၢၢ်ဒိၣ်ကလိထီ ကစၢၢ်ဒိၣ်ကလိသွါ တၢ်လီၢ်တၢ်ကျဲပှၢ်ဒိၣ်အဃိန့ၣ် ပကဃုအီၣ်လိာ်တၢ်ဖိတၢ်လံၤ တိဖဲန့ၣ်လဲၤဖဲန့ၣ်လီၤ. ကွၢ်နီၣ်ကွၢ်ဃာ်တၢ်ဘၣ်လီၤ. ဟးဃုအီၣ်ယၤမးဒီး နီၢ်တသီဧါ ခံသီဧါ အါကတၢၢ်လီၤ ဖိဒိၣ်ဧၢ, ကနၣ်ဒီးပှၤဒူပှၤ သးဒိၣ်ဖုတိတဲာ်ဒီး ပှၤဒူဖိတဝီဖိသ့ၣ်တဖၣ်န့ၣ်မးနီၤ ဃုမ့ၢ်တဘၣ်လီၤဘၣ်ဒုး ဘၣ်သ့ၣ်သ့ၣ်နီၤ ပကထိလီၢ်ခံထီၣ်က့ၤလီၤတဝဲ. ပှၢ်တဘျီန့ၣ်ဒီး ဖဲတဲသကိးတၢ်ဆၢကတီၢ်န့ၣ်တဝဲ ပှၤနၢ်ဟူထီၣ်ဝဲလၢတၢ်တဒုတၢ်သီၣ်တခါတဝဲ တၢ်တဒုတၢ်သီၣ်တခါန့ၣ်နၤ ပှၤလီၤဂာ်အံၣ်အီၣ်သ့ၣ်ဒ့ဝၣ်ဒ့နီၤ သ့ၣ်ဃံဝၣ်ဃံနၤဧၢ သီၣ်မၤပြီပြး ပြီပြးပြီပြးနၤ. ပှၤတဘျီတံၢ်ကုၢ်ဘီန့ၣ် ကတဲမးရီကနၤနၤ ကဲအိၣ်ကိးဖါတံၢ်ယၤအီၤ တၢ်တခါဒုးဘၣ်ဒီးလီၤဂာ်သူၣ်ဖါတံၢ်လၢဟးတဒုလဲၣ်နၤဧၢ. ပှၤတဘျီတံၢ်ကုၢ်ဘီန့ၣ်နီၤ ပှၤကွၢ်လီၤဝဲတၢ်မဲဘ့ၣ်န့ၣ်ဃဲဃဲနီၤ လဲၤကၠီဝဲတၢ်တဒုတၢ်သီၣ် တၢ်အံၣ်တၢ်အီတၢ်သီၣ်န့ၣ် လဲၤဝဲဘူးထီၣ် ဘူးထီၣ်ဘူးထီၣ်တဝဲ ကွၢ်ဝဲန့ၣ်ကစၢ်ဧၢ, ဒီးသူၣ်ဒီးသူၣ်ထဲသိးသိးမံၤထီၣ်မံၤဖါတံၢ်တဒုဒုးသူၣ်ယါဒုးထံၣ်ဘၣ်နီတဘျီဘၣ်တဝဲ. သူၣ်တဒုန့ၣ်နီၤ မၤသးနၢဘၣ်ဝဲဒၣ်တံၢ်ကုၢ်ဘီအကၠိလီၤန့ၣ်တဝဲ ပှၤကနၣ်ထံအီၣ်ဒီးယ့ၣ်တဝဲ. ကနၣ်ထံဒၣ်ယၢ်ခီ ယၢ်ခီ ယၢ်ခီနီၤ မၤသးဒ်သိးတၢ်ကိၢ်တၢ်ဂီၤတုၤအိၣ်မံၤဒီးယ့ၣ်တဝဲ. တဘျီတံၢ်ကုၢ်ဘီသ့ၣ်ညါဝဲလံနီၤ ထီၣ်မံၤဝဲလဲၣ်နီၤ သူၣ်လီၤဆီဒံးဒုးကဘၣ်ခးလီၤနၤဧၢ, ဘၣ်ဒီးဒုး မ့ၢ်အီၣ်ဝဲညၣ်ဒုးကဝံၤနၤဧၢ. တဘျီန့ၣ်နီၤ ဆ့ၣ်နီၤချံးလီၤခီၣ်ဃဲဃဲနီၤ လဲၤပကၠီၤဝဲကိညီ ကိညီ ကိညီနၤ. တဘျီန့ၣ်သူၣ်တဒုန့ၣ်နၤဧၢ, က့ၤဃၣ်ဝဲဒၣ်လၢအခိၣ်တပၤလီၤန့ၣ်နီၤ ပှၤဖျါပျီဒုးလီၤယ့ၣ်လီၤတဝဲ. တဘျီန့ၣ်နီၤ ပညိၣ်ဝဲလိၤလိၤဝဲသူၣ်နနၢ်ပၢ်ထံလီၤန့ၣ်နီၤ ပှၤဖိသၣ်သၢထံၣ်ဝဲလၢတံၢ်ကုၢ်ဘီန့ၣ်နီၤ ပညိၣ်ဝဲခးမတၤလဲၣ်န့ၣ်နၤ, ဂဲၤထၢၣ်မၤကျီကျီကျါကျါဒီးယ့ၣ်လီၤ. တမ့ၢ်ဘၣ်သုကွၢ်ကွၢ်တံၢ်ကုၢ်ဘီဒ်အခးမတၤလဲၣ်တဝဲ. အီၣ်အီၣ်မ့ၢ်ဒီးယ့ၣ် ဘၣ်ဒီးတၢ်ဖိတၢ်လံၤလၢလီၤတူၢ်လီၤဆီ, တၢ်ဖိတၢ်လံၤလၢအဒိၣ်အဒီးတဲတဘၣ်ဘၣ်. တၢ်လၢတံၢ်ကုၢ်ဘီအံၤနီၤ ဟးနါစံၣ်နါစိၤတခးကြီတၢ်ဘၣ်. အဝဲမ့ၢ်ခးဝဲဒုးဘၣ်မ့ၢ်တၢ်ဖိတၢ်လံၤလၢဒိၣ်ဒိၣ်မုၢ်မုၢ် တၢ်ဖိတၢ်လံၤလၢလီၤတူၢ်လီၤဆီလီၤ. တဘျီန့ၣ်တံၢ်ကုၢ်ဘီန့ၣ်နီၤ ပညိၣ်ဝဲနၤလိၤလံဧါ, လိၤလံန့ၣ် နနၢ်ပၢ်ထဲန့ၣ်ဖးအူနၤ ပှၤပာ်အူဒီးလီၤကလၢၤမးဖဲ တၢ်လူၢ်တၢ်ကပၤလိၤန့ၣ်တဝဲ. ပှၤသူၣ်န့ၣ်ဘျဲးလီၤသးလံ ပြီပြီပြီနီၤ မ့ၢ်သံဂ့ၤဂ့ၤဒုးတဲတဘၣ်ဘၣ်ဒီး တဘျီန့ၣ်ဖိသၣ်သၢဂၤန့ၣ်နၤ ကွၢ်ကၠိဃီဒီးဝဲတံၢ်ကုၢ်ဘီဆၢကတီၢ်န့ၣ်နီၤ, တံၢ်ကုၢ်ဘီန့ၣ် တဲထီၣ်ဝဲဒ်လဲၣ်, ကဲဖိဒိၣ်ဧၢ, ပိာ်ဖါတံၢ်က့ၤအီၤ, ပိာ်ဖါတံၢ်က့ၤအီၤတဝဲ. ပှၤဖိသၣ်သၢဂၤန့ၣ်နီၤ ကၠီထီၣ်ဒီးကျိနၤဧၢ, ဒီးဃဲဒီးကွၢ်လီၤနၤ လူၤပိာ်ဝဲဖါတံၢ်ကုၢ်ဘီခံဒီးယ့ၣ်လီၤတဝဲ. တဘျီန့ၣ်လီၤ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 နၤ ဖါတံၢ်ကုၢ်ဘီသ့ၣ်ညါဝဲလံ မ့ၢ်ကၠီကျိဒုးလီၤတၢ်လီၤဘံဒုးတညီဘၣ်နၤဧၢ, ဝံၤဒီးကျိလၢကျၢၤခံဃ့လီၤတဝဲ. ဖိဒိၣ်ဧၢ, တိၢ်ဂီၤတိၢ်ဂီၤ လူၤကွၢ်နီၣ်ကွၢ်ဃါဖါတံၢ်ကျိအံၤနီၤ. တဘျီန့ၣ်လီၤလီၤအ့ၣ်ဟ့ၣ်ဒီး ဖါတံၢ်ကုၢ်ဘီဂၤတယၤဒိၣ်ဘၣ်လဲၣ်နၤ ကျိပိၢ်တထံၣ်မ့ၢ်လူၤနၤလဲၣ်, လီၤဂာ်တၢ်ဖိတၢ်လံၤအဂုၤအဂၤတအိၣ်နီတဘျီဒၣ်. လၢကျါတဂၤတဲထီၣ်ဝဲလူၤဂီၤလူၤဂီၤတဘၣ်နီတမံၤဘၣ် လူၤပိာ်ဖါတံၢ်အဝဲဒၣ်ကုၢ်ဘီခံအံၤ, ကျိပိၢ်နီၣ်ပှၤထံၣ်ဒုးဘၣ်ဒီးတၢ်ဖိတၢ်လံၤလၢကလီၤတူၢ်လီၤဆီလီၤတဝဲ. တဘျီန့ၣ်ဒီးလီၤလီၤလီၤတဖျဲးဖိနၤ နၢ်ဟူထီၣ်ဝဲလၢထံလီၤယွၤသီၣ်ဒီးရဲၣ်ရဲၣ်ရဲၣ် ပှၤတဘျီန့ၣ်ဒီး တံၢ်ကုၢ်ဘီန့ၣ်ကွၢ်ကၠိဝဲလၢအယံၤနၤဧၢတဝဲ. ထံၣ်လၢပှၤဖုပှၢ်တဂၤဒီး ဆ့ၣ်နီၤအီၣ်ဒီးမီၤကျိဖးဒိၣ်ဖျၢၣ်တဝဲ. ပှၤမၤသကနၣ်ထံဒၣ်ယၢ်ခီ ယၢ်ခီ ယၢ်ခီနၤဧၢတဝဲ. မၤသးပကတဲမးနီၤ ထံယၤတဘၣ်ဘၣ်ဒ်သိးတၢ်ဖုပှၢ်န့ၣ် အိၣ်ဒၣ်အိၣ်တဂၤအံၤဒီးသံဒိၣ်ပီနၤ ပှၤတံၢ်ကုၢ်ဘီန့ၣ် ပတုာ်မၤခရူၣ်နၤဧၢ. ဖိသၣ်သၢဂၤန့ၣ်နၤ တဘျီန့ၣ်ဒီးလၢလီၢ်ခံန့ၣ်နၤ နၢ်ဟူထီၣ်ဝဲ တၢ်အါဂၤယါန့ၣ် တၢ်သီၣ်ဒိၣ်လီၤယံၤလီၤတဝဲ. သီၣ်မးဃီၤဃာ် ဃီၤဃာ်ဃီၤဃာ်လီၤန့ၣ်နီၤ ဖိသၣ်သၢဂၤန့ၣ် ပတုာ်မၤခရူၣ် ဒၢဖျီၣ်တံၢ်ကုၢ်ဘီ တံၢ်ကုၢ်ဘီသီၣ်သဲဘၣ်နၤဧၢ, ကွၢ်ထံဝဲဖိသၣ်သၢဂၤန့ၣ် မၢဖိသၣ်သၢဂၤန့ၣ် အိၣ်ခိးဆိတဝဲ. ကွၢ်ထံကွၢ်ဆးဝဲမူးမူးနီၢ်နီၢ်န့ၣ်နီၤ ပှၤတဘျီန့ၣ် ဖိသၣ်သၢဂၤန့ၣ်ဒၣ် ဖါတံၢ်ကုၢ်ဘီန့ၣ် ဝၢ်စုလံတဝဲ. ဖါတံၢ်ကုၢ်ဘီဝၢ်စုလီၤန့ၣ် လဲၤဃီၤဝဲဖါတံၢ်ကုၢ်ဘီယ့ၢ်လီၤတဲဝဲ လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ ဒၢဖျီၣ်ဖါတံၢ် ကွၢ်အိၣ်ဒီးပှၤသးပှၢ်တဂၤမုၢ်ဖါတံၢ်တဝဲ. အိၣ်ခိးအိၣ်ခိးတၢ်ဧၢ, အဝဲအံၤ တဲနၢ်စံၣ်နၢ်စူၤကြၢးဒီးမၤကြီနၢ်စံၣ်ညီၣ်သုသးတဂ့ၤအီၤ, လီၤတူၢ်လီၤဆီရၤမး တံၤတဲတခါအံၤ, အံၤဟ့ၣ်လီၤတူၢ်လီၤဆီဒ်လဲၣ်ဖါတံၢ်တဲဝဲ မ့ၢ်ကီးဒီးလူၤဝဲသူၣ်ဖးဒိၣ်တဒုဒီး, တုၤဝဲတၢ်ကတီၢ်ထံးဒီးသူၣ်ဒုလီၤတဲာ်တုၤဝဲဒီး, လီၤမၢ်ဃုက့ၤတဘၣ်လၢၤ. ခံမံၤမံၤလီၤဒ်နီၤ ထံၣ်လၢတၢ်သးပှၢ်တဂၤဒ်လၢခီလဲၣ်လၢပှၢ်ပူၤနၤ, ပှၤတဘျီတၢ်သးပှၢ်လီၤအသ့ၣ်ညါဒၣ်တဲဝဲ ဖိဒိၣ်ကဲဖုလံၤသ့ၣ်, ဟဲအိၣ်ဘှံးအိၣ်ဘှံးတဲတကွၢ်ဒီးဖုလၢအံၤတဲဝဲ, ပှၤတဘျီန့ၣ်ဒီးဖုသးပှၢ်န့ၣ် ပှၤမၤသးဒ်သိးကၠီၤဒီးဃဲၤလီၢ်လံၤဖီဃးတဘ့ၣ်နၤဧၢ, ဃဲၤလီၢ်လံၤဖီဃးတဘ့ၣ်န့ၣ်ဒီး ထံၣ်ဘၣ်နီတဘျီဘၣ်, ဘၣ်ဃးလၢတံၤကုၤဘီတၢ်အိၣ်မူန့ၣ်တဲဝဲ တဘျီန့ၣ်မၤတဘၣ်တယဲၢ်ဘၣ်နၤ တံၤကုၤဘီန့ၣ်နီၤ ခွဲးတံၢ်ဝဲဖိသၣ်သၢန့ၣ် လဲၤလီၤဝဲဘူးထီၣ်, ဘူးထီၣ်ဘူးထီၣ်လီၤန့ၣ်တဲဝဲ, ဒီးဖျီၣ်ဖုဒၣ်အိၣ်တဂၤလၢ်ဒီး, အိၣ်တဂၤလီၤမုၢ်ဖုလံၤ, က့ၤအိၣ်တကိးဖုယဘီ, ဒီးအံၤဃုအီၣ်ဃးအီၣ်တနံၤညါလီၤဘှံးလီၤတီၤလီၤက့ၤ, ထုးထီၣ်ပၠးဝဲဒၣ်ထၢၣ်ပူၤန့ၣ်တဲဝဲ, အဝဲအိၣ်ဒီးသူၣ်ဆူၣ်တဘိခံဘိနၤဧၢတဲဝဲ, သူၣ်ဆူၣ်န့ၣ်လီၢ်လံၤဖီဃးလၢာ်လံ တံၤကုၤဘီန့ၣ်ကွၢ်လီၤတၢ်ပှၢ်ထၢၣ်ပူၤန့ၣ် ယုၢ်လီၤမၤတၢၢ်ပတံၢ်ကြီကျါနၤ တၢ်သးပှၢ်တဂၤမ့ၢ်ကဲသူၣ်နီၤ တၢ်ကစူၤကစၢ်မၤကဲထီၣ်သးဒီးတဲတဘၣ်လီၤယုၢ်ဘၣ်. တဘျီန့ၣ်ဒီး တံၤကုၤဘီန့ၣ် ဖဲကၠီၣ်ထံသးဆိကမိၣ်တၢ်ဆၢကတီၢ်ဒ်န့ၣ်လီၤန့ၣ်ဒီး တၢ်အူပှၤဒီးကဲဘၣ်ကိၢ်ဘၣ်ဂီၤတဂ့ၤ ဖိသ့ၣ်လံၤသ့ၣ်နီၤ အဝဲဒီးမၤတဘၣ်ဘၣ် သုဟဲဃုပှၤလီၤမၢ်မ့ၢ်ယၤဒီး တၢ်သးပှၢ်သ့ၣ်ညါလၢပဟဲဃုပှၤလီၤမၢ်တယၤတဘၣ်လဲၣ်နၤ ပှၤတဘျီန့ၣ်နီၤ ဖါတံၤကုၤဘီန့ၣ်နၤ ဖိသၣ်သၢန့ၣ် ကွၢ်ထံကွၢ်ဆးအီၤတဖျၢၣ် ပှၤတဘျီန့ၣ်ဒီး ကွၢ်ဃီၤကၠိလၢတၢ်သးပှၢ်အိၣ်တဲဝဲ, အပှၤတမ့ၢ်ဘၣ်ဖါတံၢ်, နတဲန့ၣ်ဖးဘၣ်ယၤနီၤ သးဟဲဃုဝဲဒၣ်သးသကိးတဒူၣ်ဧဲ, လၢကျါန့ၣ်သးကိးမံၤဘၣ်တဂၤ ဒီးက့ၤလီၤဒီးမၤသးဘၣ်တၢ်ကိးမံၤလၢဖးတိတဲာ် ဖးတိတဲာ်နၤ တၢ်လီၢ်တၢ်ကျဲတီၤဒုန့ၣ် ဃုပှၤညီလီၤမၢ်နုၤထံၣ်ဘၣ် ဖိဒိၣ်နီၤ အဝဲဒီးက့ၤအိၣ်တကိးဖါတံၢ်လၢနီၢ်တနဲတနါဖိ, ခဲမုၢ်ဆ့ၣ်မးဒီး ဖါတံၢ်ကပရၢပစၢၢ်သုမ့ၢ်နီၤ ဖါတံၢ်သ့ၣ်ညါတၢ်တၢ်လီၤ ဘၣ်ဃးဒီးသကိးသ့ၣ်တဖၣ်အံၤ, သနာ်က့ဒီး အဝဲသ့ၣ်တၢ်ဖံးတၢ်မၤဒီး အဝဲသ့ၣ်တၢ်ဖံးတၢ်မၤလီၤမ့ၢ်နီၤ, ဖါတံၢ်တၢ်ဖံးတၢ်မၤဒီး ဖါတံၢ်တၢ်ဖံးတၢ်မၤလီၤ မၤတဘၣ်ဒီးယဲၢ်ဘၣ် ကဲဖုလံၤဖိဒိၣ်သ့ၣ်ပိာ်ထီၣ်တံၤက့ၤတဝဲ ပှၤတဘျီန့ၣ်ဒီး တံၤကုၤဘီန့ၣ် တၢ်လီၤတူၢ်လီၤဆီဘၣ်အီၤဒ်န့ၣ်မးန့ၣ် ကွၢ်ဃီၤဖိသၣ်သၢဂၤန့ၣ်နၤ မၤသးကလဲၤပှဲၤဖုသးပှၢ်ခံကယီယီနၤဧၢ, ဖါတံၢ်ကုၤဘီန့ၣ် ဖီၣ်ဃာ်အစုဘျီန့ၣ်နီၤ ပတုာ်မၤခရူနီၤ, အိၣ်ကီးကၠိကၠိလီၤအီၣ်ဖိဒိၣ်တၢ်လီၤတူၢ်လီၤဆီရၤဘၣ် ကဲဖု ဖါတံၢ်မ့မ့ၢ်ဒ်န့ၣ် နဒူသဝီအိၣ်ဖဲလဲၣ်နၤ, အံၤနီၤထံကျိလီၤစဲးစဲးဘီနီၤ နပိာ်ထီၣ်တကုာ်ဘျီန့ၣ် နကထံၣ်လီၤဖဲန့ၣ် အိၣ်ဒီးဝဲဃုာ်ဝဲသံၣ်တၢ်လီၢ်တၢ်ကျဲမူးမူးနီၢ်နီၢ်တဝဲ ပှၤတံၤကုၤဘီန့ၣ် ကွၢ်ထံကွၢ်ဆးတၢ်မူးမူးနီၢ်နီၢ်နီၤ အိၣ်လၢကစၢၢ်ကပၤလိၤန့ၣ် ကွၢ်လီၤကၠိတၢ်နီၤ, ဖဲလူၤဝဲသူၣ်နာ်က့သ့ၣ်န့ၣ်တဝဲ, ဒ်သိးဝဲဒူပှၤကတဝီနီၤ ဒ်သိးဝဲထူအီၣ်စံးထူအီၣ်ပှဲၤ ဒ်သိးဝဲမၤအီၣ်ဘုမၤအီၣ်ဟုတအိၣ်ဘၣ်, ဒူတဝီမၤသးဒ်သိးတအိၣ်ဘၣ် အိၣ်ပှၢ်ပူၤဒ်န့ၣ်လီၤတဝဲ, နာ်က့တၢ်သးပှၢ်တဂၤမၤသးလၢအိၣ်ဒီးပကတဲမးနီၤ တဝူတဝီကတယၤတဘၣ်မးနၤ, ကွၢ်ခိၣ်ကွၢ်နၢ်ယၢ်ခီယၢ်ခီနၤ တဘျီန့ၣ် ဖုသးပှၢ်န့ၣ်နၤ ကွၢ်ဃီၤဝဲဒၣ် တံၤကုၤဘီမဲာ်န့ၣ်, ကဲဖိဒိၣ် တံၤတူၢ်လိာ်ခီဆၢနၤဂ့ၤဝါဝါလီၤမ့ၢ်နီၤ တဘၣ်နီတမံၤဘၣ် ကဲနသုက့ၤပိာ်ဧါ, မ့ၢ်က့ၤပိာ်ဒီးက့ၤပိာ်တံၤကံ, ဖုလံၤသ့ၣ်မ့ၢ်နီၤ မ့ၢ်တက့ၤပိာ်အီၤဒီးမၤတဘၣ် ဒီးက့ဝဲအံၤကွၢ်လၢသုတၢ်လိၣ်တၢ်လဲၤအိၣ်န့ၣ်ဝံၤလီၤ, အဝဲဒီးကွၢ်ဒီးသးကညီၤသုယ့ၣ်, ဘၣ်မနုၤလၢသံဒိၣ်ပှၢ်ဒိၣ်ပူၤ ကဘၣ်, မ့ၢ်ထံၣ်ပှၤနီၢ်မှံဒီးပလီဒီးလ့ၣ်လိၤလ့ၣ်ထီၣ်ဒီးကတူၢ်လိာ်ခီဆၢတဝီပူၤလီၤမ့ၢ်နီၤ ပှၤတဘျီန့ၣ်ဒီး မၤသးဒီးလီၤဘှံးလီၤတီၤနၤ တၢ်လီၢ်တၢ်ကျဲတီၤဒုး တံၤကုၤဘီဆိကမိၣ်ဝဲအိၣ်ဒီးပှၤတဝီဖျၢၣ်ဒုး, ဘၣ်သ့ၣ်သ့ၣ်ပှၤဒူဖိတဝီသ့ၣ်တဖၣ်အံၤနီၤ ကသ့ၣ်ညါထံၣ်ထွဲဝဲနီၤ, ဘၣ်ဃးလၢသးဒိၣ်ဘုဖးတိတဲာ်တဂၤအံၤနၤ တၢ်လဲၤတၢ်က့ၤမ့ၢ်တိၢ်နီၣ်တိၢ်ကီၢ်သးယၤန့ၣ် တဲလီၤတံၢ်တဘၣ်ဘၣ်နၤ, ကဲကဲဖါတံၢ်မ့မ့ၢ်ဒ်န့ၣ် ပကပိာ်ညီနခံလီၤတဝဲ, ကဲဖိဒိၣ်ပိာ်ထီၣ်တၢ်ဖုဂၤခံတဝဲ တဘျီန့ၣ်ဖျီလီၤတဝဲ တဘျီန့ၣ်ဖျီ ဖျီဖျီဖျီလီၤနၤ ပှၤတဖျဲဝဲနၤ နၢ်ဟူဒီးယ့ၢ်လီၤ နဖိဒံဖိသၣ်နီၤ, သူၣ်က့သးပှၢ်နၤဧၢ, တဲဒၣ်သီၣ်ပုၢ်လုပုၢ်လုနီၤ ကဒၢကဒၢနီၤ, လၢဃုာ်ဒီးတၢ်ဖိတၢ်လံၤနၤဧၢ, လၢဃုာ်ဒီးပကတဲမးနီၤ သံၣ်ဘိဘါဘိလၢလၢပှဲၤပှဲၤလီၤတဝဲ ပှၤတဘျီန့ၣ်နီၤ က့ၤလီၤဝဲဘူးထီၣ် ဘူးထီၣ်ဘူးထီၣ်ဘူးထီၣ်လီၤန့ၣ်နီၤ, ကွၢ်ကၠိဝဲနၤ ပှၤမၤသးတဝီဒုးဟံၣ်ကိးဖျၢၣ် 20 30 ယ့ၣ်တဝဲ, ဒ်သိးပှၤမၤအီၣ်စံးမၤအီၣ်ပှဲၤတအိၣ်ဘၣ် အိၣ်ပှၤမၤအီၣ်ဃုာ်မၤအီၣ်သံၣ်ကစၢၢ်ခိၣ်ထူလံၤဖးယံာ်လံ တၢ်ကူတၢ်ကၤမ့ၢ်သ့ၣ်တဖၣ်န့ၣ်နီၤ လီၢ်လံၤဖီဃာ်လံ ခံမံၤတမံၤလီၤန့ၣ်ဒီး ပှၤသ့ၣ်တဖၣ်န့ၣ်နၤ အါတက့ၢ်လၢလံာ်ဝဲလုၢ်တဝဲ, လံာ်ဝဲလုၢ်လီၤကစူၢ်လီၤကစဲး ဂီၤဂီၤလါလါဘီဘီဒီး ခံမံၤတမံၤလီၤန့ၣ်တဝဲ, ဘၣ်နီၢ်နီၢ်န့ၣ်နီၤ ခီၣ်န့ၣ်ဆဲးဝဲဒီးယီၢ် အစုဒီးဆဲးဝဲဒီးယီၢ်အိၣ်တနီၤတဝဲ တံၤကုၢ်ဘီန့ၣ်နၤ တယၤတခိၣ်တၢ်ခံတဘၣ်ဘၣ်နၤဧၢ ကနၣ်တပာ်ဖိလီၤနၤ အပှၤဖုသးပှၢ်ဒီးဟဲက့ၤဒၣ်မ့ၢ်ဒူသဝီမ့ၢ်ယၤမ့ၢ် တၢ်ဝၢ်ဖျိးဝါ မ့ၢ်တၢ်မၤကဒါပမဲာ်အဒုး တဲလီၤတံၢ်တဘၣ်ဘၣ်. တဘျီန့ၣ် ဖုသးပှၢ်န့ၣ်နီၤ က့ၤလီၤလၢသဝီဘျီန့ၣ် ဟးလူၤကိးပသူထီၣ်ဝဲတဲဝဲ ဖိသ့ၣ်လံၤသ့ၣ်ဧၢ, အိၣ်လၢသုကစၢ်လီၢ်ကစၢ်ကျဲန့ၣ်နီၤ, မၤပံၤပိာ်ပှၤဒူဂၤတပျီတဂ့ၤ. အံၤပှၤနမှံၤတပျီလၢတၢ်လီၢ်ယံၤမးနီၤ, ဖုတိၢ်နိၣ်မီၢ်ကီးလၢကျဲန့ၣ်, ဖုကွဲအိၣ်ဘှံးအိၣ်သါလၢဖုဟံၣ်ဖုဃီအံၤမးနီၤ, သနာ်က့န့ၣ်နၤ, အိၣ်လၢသုကစၢ်ကျီကစၢ်ကျါန့ၣ်လီၤ. ပှၢ်တဘျီန့ၣ် တံၤကုၢ်ဘီန့ၣ်နၤ တၢ်လီၤတူၢ်လီၤဆီဘၣ်အီၤဒိၣ်ဒိၣ်မုၢ်လီၤဒီး ကနၣ်ဒၣ်ယၤခီ ယၤခီ ယၤခီ အံၤဟ့ဟဲဘၣ်လံဧါ, မ့ၢ်ကလီၤတူၢ်လီၤဆီညီထဲလဲၣ် တယၤတဘၣ်ဝဲဒၣ်. တဘျီန့ၣ်ကွၢ်ကၠိဝဲလီၤ, ပကတဲမးနီၤ အိၣ်ဒီးသ့ၣ်ဖးဒိၣ်တခိၣ်ဒီး တမံၤဖးဒိၣ်ဒီခိၣ်လီၤ. ဒ်သိးနဟးလၢသ့ၣ်ပူၤပှၢ်ပူၤနီၤ ဒ်သိးတမံၤသ့ၣ်တဖၣ်ခိၣ်ခိၣ်ဒိၣ်ယ့ၢ်တဝဲ, ကွၢ်ကၠိဝဲန့ၣ် အိၣ်ဒီးဟံၣ်ဖျၢၣ်နၤဧၢ ခီၣ်ဖးထီပူၤညါတဝဲ လၢအကျါန့ၣ်နီၤ အိၣ်ဒီးပှၤသးပှၢ်တဂၤနီၤ, ဒ်သိးကျီလီၤသ့ၣ်မုၢ်တီၤကျိး တီၤကျိး တီၤကျိးနၤဧၢ. ပှၢ်တဘျီန့ၣ်နီၤ ဖျီဖျီနၤ တုၤဝဲတၢ်သးပှၢ်ဟံၣ်လီၤန့ၣ်, ကဲအဝဲအံၤ မၤတဘၣ်ဘၣ်နီၤ, အဝဲဒၣ်ဖိဒိၣ်ဖိလံၤလဲၤထီၣ်အိၣ်ဘှံးအိၣ်သါအံၤ နဖံဒီးနမုၢ်ဂၤဒီးဂဲၤအီၣ်တၢ်ဒီးလီၤတဝဲ. တဘျီန့ၣ်ဖံသးပှၢ်သူၣ်ဂ့ၤသးဝါဒီးက့ၤနၤ ကိးဝဲပကတဲမးနၤ မိၤဆိပကတဲမးနီၤဒီး ပှၤဖိသၣ်ဖိသၢဂၤန့ၣ်တဝဲ, ကဲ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  ဖံလံၤ ကဲဖိဒိၣ်ဟဲထီၣ်အိၣ်ဘှံး ဟဲထီၣ်အိၣ်ဘှံးနီၤ လဲၤထီၣ်ဆ့ၣ်နီၤကျီကျီကျါကျါဒၣ် ပာ်လီၤထၢၣ်ပာ်လီၤနီၤဘျီန့ၣ်, ပှၤကွၢ်ကၠိဝဲလၢဒၢးပူၤန့ၣ်ဒီး ပှၤမၤသးပှၤမံနီၤတဂၤဒီး ပှၤမံနီၤတဂၤန့ၣ်နီၤ မၤသးဒ်သိးမနၤ အဝဲကွၢ်ထံဝဲဒီး ဒ်သိးမိၤဆိဖးဒိၣ်ဖးကုၢ်ဘီန့ၣ် ဘျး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 ဒီး မိၤဆိဖးဒိၣ်ဖးကုၢ်ဘီန့ၣ် သီၣ်တတဲဘၣ်တဝဲ. တဘျီအံၤနီၤ တၢ်သးပှၢ်တဂၤန့ၣ်နၤ အဝဲဖးကုၢ်ဘီဒီး ပကတဲမးနီၤ ဖိဒိၣ်သၢဂၤန့ၣ် ဆ့ၣ်နီၤအိၣ်ဘှံးအိၣ်သါမတၤကဘျီန့ၣ် ဖျီၣ်ဖုလံၤ ဟဲထီၣ်လၢခိအံၤနၤ, ပှၢ်တဘျီပှၤတဂၤဟဲထီၣ်လီၤတဝဲ. ဟဲထီၣ်ဘျီန့ၣ်လီၤ ဂၤမဲာ်တမုာ်နါတမုာ်ဘၣ်နီၤ စိခိၣ်စိနၢ်နၤ မၤသးတူၢ်ဝဲဒၣ်တမံၤလီၤယဲၢ်တဝဲ. ဆ့ၣ်နီၤဖဲန့ၣ်ဃဲဃဲဃဲနီၤ, ဒီးဖျီၣ်နခိၣ်ကဒိပှၢ်တက့ၢ်န့ၣ်နၤ ဖုကွၢ်နၤတဘျီဖိတဝဲ. ပှၢ်တဘျီန့ၣ်နီၤ ဖိသၣ်ဖိတဂၤန့ၣ် ညၣ်ဘီဘီလီၤဒီး အိၣ်ဒၢးပူၤန့ၣ်, ဖုသးပှၢ်အလံၤမ့ၢ်နီၤ ကဲထီၣ်ဆ့ၣ်နီၤဖဲန့ၣ်ဃဲတဝဲ. အခိၣ်ကဒိပှၢ်န့ၣ် လီၤဂာ်ဝဲခးဘၣ်ဒီးကျိတရိၤသးကုာ်ဖိတဝဲ. ပှၢ်တဘျီန့ၣ်နၤ ဖုသးပှၢ်န့ၣ်ကွၢ်လီၤဃဲဃဲနီၤ အပှၤပှၤဖုလံၤ, တၢ်ဂ့ၤလၢတဘၣ်ခိၣ်ထံဘၣ်နၤ မ့ၢ်ဘၣ်ခိၣ်ထံတဘၣ်ဒီးတညီဘၣ် ထံဘၣ်နၤတဘၣ်နၤဖုလံၤတဝဲ. ကဲဖံဧၢ ဟဲကၠီၤတၢ်က့ညါတက့ၢ်ဖဲဃ့ၢ်ခိၣ်ဒံး ကထွါကဆှီဂီၢ်န့ၣ် လံာ်ခိၣ်ဒီးကဘီဝါဒံးတဝဲ. တဘျီန့ၣ်ဖံသးပှၢ်န့ၣ် ဝံဒိၣ်ခံခီမးနီၤ ဟံးန့ၢ်တၢ်က့ညါတက့ၢ်နၤဧၢ ဆွါကဆှီက့ၤဝဲနီၤ အလံာ်အတၢ်ပူၤလီၢ်တၢ်လီၤဘံနီၤမူနီၤတဝဲ. ကဲအဝဲမၤတဘၣ်ဘၣ်နၤဖုလံၤ တနံၤညါအံၤဒီး ကဘၣ်တူၢ်လိာ်ခီဆၢပှၤတမှံၤတပျီဖဲနီၢ်တနၤဖိမ့ၢ်နီၤ, အဝဲသ့ၣ်တလီၤဘှံးလီၤတီၤ ကဘၣ်လဲၤတၢ်ဒီးဘၢၣ်စၢၤယံၤနီၤက့ၤ, ခံမံၤတမံၤနီၤန့ၣ် အဝဲအံၤလဲၤအိၣ်ဘၣ်စၢၤလၢသးဒိၣ်ဖုနၤဟံၣ်န့ၣ်အီၤဖုလံၤ, ဟးကၠိဟးစဲးနီၢ်ကၠိတဂ့ၤမ့ၢ်နီၤ တၢ်ကၠိတၢ်ဆါ မ့ၢ်ဘျါမးန့ၣ်ဟးက့ၤ, တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်နီၤ ဖိသၣ်ဖိတဝံဒိၣ်ခံခီဘၣ်နီၤ, ဖီၣ်လီၤဝဲဒီးအဃိသၣ်ဃံန့ၣ်နၤ ကွၢ်လီၤတံၤကုၢ်ဘီန့ၣ်ဘျါဒၣ်ဧၢ, သနာ်က့သီၣ်သဲလီၤယိၣ်ဘၣ်တဝဲ စံၣ်လီၤဝဲတဝဲ ဃီထံးခိၣ်န့ၣ် ကူညီ ကူညီ ကူညီလီၤန့ၣ် ထိၣ်လီၤခိၣ်တဝီဝဲလီၤမၢ်လီၤယိၣ်လီၤဝဲ. ဖုနတၢ်အံၤဒီး ဒီဖုလံၤအိၣ်သၢဂၤဒီးယလးနၤဖုနီၤ, ခဲန့ၣ်ဘျီန့ၣ်နၤ တံၤကုၢ်ဘီသံကွၢ်သံဒိးန့ၣ်လီၤန့ၣ် အိၣ်သၢဂၤလီၤမုၢ်နၤဖုလံၤ, အိၣ်ဝဲပကတဲမးနီၤဒီး နဖံဒီးသးဒီးသးလံၤခွါတဂၤလီၤ, ပဒီဖိ ဒီဖံလံၤအိၣ်သၢဂၤလီၤမ့ၢ်နီၤ ဆွေမျိုးအဂုၤအဂၤတအိၣ်ဘၣ်နၤ, သနာ်က့ဖဲတဝီဖျၢၣ်ပူၤဒုးဖုဒုးကဲဝဲတဝီခိၣ်တဝီနၢ်တဂၤဒီးယလီၤမ့ၢ်နီၤ ဘၣ်မနုၤဃိလဲၣ်, ခီဖျိလၢဖုထံၣ်သုလၢတဝီဃၢၤအိၣ်ဒီးထံကျိတီၤန့ၣ် အဝဲတဘၣ်လၢဖုန့ၣ်နီၤ ဟးစၢ်ဝဲတၢ်လီၢ်တၢ်ကျဲလီၤဒီးတိၢ်နီၣ်သးသုလီၤန့ၣ်, ကိးအိၣ်ဘှံးသုလီၤ ဖုလံၤဆိကမိၣ်ဆိကမးတၢ်နီတမံၤတဂ့ၤမ့ၢ်နီၤ, အဝဲမၤတဘၣ်ဘၣ် ဖုလံၤတနၤညါမံအိၣ်ဘှံးအိၣ်သါဖဲအံၤ, ခံမံၤတမံၤနီၤန့ၣ်နီၤ သနာ်က့နၤ တၢ်မ့ၢ်လီၤတူၢ်လီၤဆီဘၣ်နၤတမံၤတမံၤန့ၣ် ဆိကမိၣ်ဆိကမးနီတမံၤတဂ့ၤအီၤ အိၣ်အီၤအံၤစ့စ့ဖိ ပာ်သးဂၢၢ်ဂၢၢ်ဖိမ့ၢ်နီၤ, ဖုဒူဖုတဝီအံၤ မ့ၢ်ဝဲတဝီဂ့ၤတဝီဝါလီၤ ဝၤကိးဝၤညီကိးနံၤနီၢ်ဂၤဒဲးဒီးသူၣ်ဂ့ၤသးဝါလီၤ ဘၣ်ဃးလၢတၢ်မၤနၢၤအီၣ်ဃီၣ် ဒ်သိးပကတဲမးနီၤ တၢ်မၤဆူးမၤဆါ ပှၤကညီဒ်သိးပကတဲမးနၤ တၢ်ကွၢ်တလီၤသးန့ၣ်တအိၣ်ဘၣ်ဖုလံၤ, ပဒူပဝီလၢကစၢၢ်ခိၣ်ကလိကျါန့ၣ်နီၤ အိၣ်ဒံးအီၣ်ဒံးလီၤဖုလံၤ. ပှၢ်တဘျီန့ၣ်နီၤ မိၤဆိနၢ်ဖးကုၢ်ဘီန့ၣ်နၤ ကွၢ်ဖုသးပှၢ်တဂၤန့ၣ်နီၤ ကျဲကျါခိၣ်ကျဲ ကျဲကျဲနၤ, အၢယၤအၢယၤ, ဖုတၢ်ဘျုးတၢ်ဖှိၣ်လီၤတူၢ်လိာ်ကီၢ်ဆၢလီၤဒူတဝီအံၤ, ကဲဖုဧၢ အဲၣ်ဒိးသံကွၢ်သံဒိးနၤဖဲ ထံၣ်နၤသီသီခါန့ၣ်နၤဧၢ, သးသကိးဘၣ်ဃးလၢဖးတိတဲာ်တၢ်ပှၤသ့ၣ်လီၤမၢ်န့ၣ်နီၤ, မ့ၢ်တဲပျးဘၣ်ဘၣ် ကဘၣ်ယၤဖု သးကွၢ်နၤန့ၣ် နအိၣ်ထီၣ်အိၣ်လီၤတဲတၢ်ပိာ်အပၢ်န့ၣ် လီၤဂာ်နကသ့ၣ်ညါထံၣ်ထွဲကယီကယီလဲၣ်ဖုတဲဝဲ. ဖုသ့ၣ်ညါလီၤ ဖုမၤစၢၤသ့မးနီၤ တမ့ၢ်ဖုတၢ်လီၢ်တၢ်ကျဲဘၣ်. အံၤနီၤ ကွၢ်ဖုနၢ ဖုစုနၢခိၣ်ထီလိၤလိၤန့ၣ်နီၤ, အံၤနလဲၤလိၤလိၤန့ၣ် ဘၣ်သ့ၣ်ကဘၣ်တဘျုးသီယါ, မ့ၢ်တသီတသီတမူထူၣ်အခံသီအါကတၢၢ်လီၤ. အဝဲန့ၣ်နကထံၣ်ဝဲဒီးတဝီဖျၢၣ်ဒီးယံၤ, နမ့ၢ်ထံၣ်ဝဲတဝီဖျၢၣ်န့ၣ် သနာ်က့ဒီးနၤ နတူနကိးသ့ၣ်တဖၣ်န့ၣ်အိၣ်ဖဲလီၤမးဒီး ပှၤတဘျီန့ၣ်ကနၣ်ဒၣ်ယၤခီ, ယၤခီယၤခီနၤ အၢယၤအၢယၤဖုတၢ်ဘျုးတၢ်ဖှိၣ်လီၤ. အံၤဖဲလိၤလိၤဖဲနဲၣ်စုနဲၣ်ခိၣ်ထီၣ်န့ၣ်အဖုတဲဝဲ, လိၤလိၤဖဲဖုနဲၣ်စုနဲၣ်ခိၣ်ထီၣ်န့ၣ်လီၤတဲဝဲ. ကဲဖံဧၢ ဖီတၢ်တ့အီၣ်တၢ်မံလံဧါဒီး, အပှၤမံလံဖုတဲဝဲ, ကဲမ့မ့ၢ်န့ၣ်နီၤ, အီၣ်တကိးအီၣ်တကိးမံဒီးပှၤဖုလံၤနီၤဖိဒိၣ်သ့ၣ်, အိၣ်ဘှံးအိၣ်သါအီၤခဲမုၢ်ဆ့ၣ်မးစဲးလဲၤက့ၤသုတၢ်လဲၤနီၤ. ပှၤတဘျီန့ၣ်နီၤ မၤတဘၣ်ဒီးယဲၢ်ဘၣ်, နသဲဃၢစုနီၤ ခဲန့ၣ် ပျၢ်မဲာ်ပျၢ်နါမတၤဝံၤနီၤ. ပှၤသ့ၣ်တဖၣ်န့ၣ်နီၤ အီၣ်ဝဲဒၣ်တၢ်ဒိးတၢ်လၣ်ဒီးမ့ၤဖိထံဖိလီၤတဲဝဲ, တၢ်ဖံးတၢ်ညၣ်နီၤ မိၢ်ဂ့ၤတိၤမးတအီၣ်ဘၣ်တဲဝဲ. ပှၤခဲန့ၣ်ဒီးမိၤဆိဖးဒိၣ်နၤဧၢ, ဖးကုဘီတကနၣ်ယၤခီယၤခီနၤ, အပှၤဖုသုဒူသုတဝီန့ၣ် သုတအီၣ်လၢမိၢ်ဂ့ၤတိၤဘၣ်ဒီး ပတဝီဒုတအီၣ်မိၢ်ဂ့ၤတိၤဘၣ်, ဖုလံၤပတဝီအီၣ်ဝဲ ပကတဲမးနၤ တၢ်ဒိးတၢ်လၣ်မ့ၤဖိထံဖိဒံးလီၤ, အဂုၤအဂၤတအိၣ်နီတမံၤဘၣ်ဖုလံၤ. ကဲတဲတမံၤဘၣ်တမံၤ အတိၤအနၢ်တဂ့ၤနီၤဖုလံၤ, အီၣ်ပာ်သီကစၢ်အံၤကစၢ်ဃီတဘၣ်ကိၢ်ဘၣ်ဂီၤနီတမံၤတဂ့ၤနၤ. ပှၤတဘျီန့ၣ်ဒီးအီၣ်လံ, ဒီးဖိဒိၣ်ဖါတံၢ်သၢန့ၣ် အီၣ်တအီၣ် အီၣ်တအီၣ် အီၣ်တအီၣ်လီၤန့ၣ်နီၤ. ပှၤအီၣ်မ့ၤအီၣ်ထံမတၤဝံၤဒီး ပှၤဟဲက့ၤတဂၤနၤဧၢ, ပှၤဟဲက့ၤဂၤနီၢ်ဖးဒိၣ်ဖးထီနီၤ, လီၤဂာ်သူၣ်ဒိၣ်သးဖျိးတၢ်ကညီယီနၤဧၢတဲဝဲ. ဟၢဖု, ဟၢဖု, ဘၣ်လီၤဖုလံၤ, ဒီးတူၢ်လိာ်ကီၢ်စၢၢ်ပှၤနဝံပျီနၤဧၢ, အပှၤဖုတၢ်အံၤဒုးဘၣ်မၤယဲလဲၣ်ဖုတဲဝဲ. လိၣ်ဘၣ်လိၣ်ဘၣ်ဖုလံၤ, နတၢ်လဲၤအိၣ်လဲၤတၢ်က့ၤအိၣ်က့ၤက့ၤလၢနဟံၣ်နဃီန့ၣ် နဝဲမၤပ့ၤပိာ်တၢ်တဂ့ၤ, အတဘၣ်နီတမံၤဘၣ်ဖုကွၢ်ကျဲၤဘၣ်လီၤ, တၢ်သ့ၣ်တဖၣ်အံၤနၤဧၢ, တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်နၤ. ပှၤတဘျီန့ၣ်နီၤ ပှၤတဂၤန့ၣ်နၤဧၢ, လီၤဂာ်ကွၢ်ထံဝဲနီၤ ပှၤသၢဂၤန့ၣ်ဒီး မိၤဆိဖးဒိၣ်ဖးကုဘီန့ၣ်တဲဝဲ. မၤသးမဲာ်သၣ်န့ၣ်နီၤ မၤသးဒ်သိးတနီၤမၢတဂၢၢ်ဒိၣ်ဒိၣ်ဘၣ်တဲဝဲ, ထိးလီၤခိၣ်က့ၤလီၤနၤဧၢ, ထုးထီၣ်တဲကူဖးထီတဲဝဲ. ပှၤတဘျီန့ၣ်ဒီးတံၤကုဘီန့ၣ် ကွၢ်ဃီၤဝဲဒၣ်ဖုသးပှၢ်တဂၤန့ၣ် တမ့ၢ်ဘၣ်ဖါတံၢ်. ပှၤတဂၤန့ၣ် လံၤခွါဟီဒီး အမဲာ်သၣ်ဘူးကလီၤဂာ်မီၢ်ကီး စံၣ်လီၤအိၣ်ဒၢးကိးပူၤတဂၤန့ၣ်လဲၣ်တဲဝဲ. အိၣ်ဒၢးကိးပူၤတဂၤန့ၣ် မ့ၢ်ဒၣ်ပုၢ်မးဒီး အဝဲမ့ၢ်ဒၣ်ကၠီ ဒီပုၢ်ဝဲၢ်ခံဂၤလီၤ ဖဲတၢ်လီၢ်တၢ်ကျဲဝဲအံၤ. သးလံၤခွါခံဂၤအံၤလီၤ မ်နီၤသးကွၢ်ထါဘၣ်အီၤဂ့ၤမးဖုလံၤ. တဲတမံၤဘၣ်တမံၤ ဖုလံၤနီၤ ဖုဒီးလီၤဘှံးလီၤတီၤဒီးက့လံနီၤ ကအိၣ်ဘှံးအိၣ်သါက့ၤလီၤ အဝဲဒၣ်သၢမ့ၢ်ဘူၣ်သးမံဆိဒီးမံအီၤ. ခဲန့ၣ်နီၤ ဖုသးပှၢ်တဂၤန့ၣ် ပာ်လီၤဝဲဒၣ်ဒီး ယၣ်တခိၣ်တခၢၣ်မူးမူးနီၢ်နီၢ်လီၤတဲဝဲ. ပှၤဖု တၢ်ဘျုးတၢ်ဖှိၣ်လီၤဖုတဲဝဲ ခံမံၤမံၤဒီးန့ၣ် တူၢ်လိာ်ခီၣ်ဆၢပှၤဒီး ပှၤသူၣ်မုာ်သးမုာ်ဒီးယ့ၣ် ပှၤမိၤဆိဖးဒိၣ်ဖးကုဘီန့ၣ်နီၤ တုၤလၢဖုသးပှၢ်န့ၣ် ဟ့ၣ်လီၤအီၤန့ၣ် အခိၣ်တခၢၣ်ဒီးယဲၢ်လီၤန့ၣ်တဲဝဲ. တၢ်မၤဘၣ်သးလၢအဂီၢ်န့ၣ် မုၢ်လီၤယဲၢ်ဘီ ဘီဘီနၤဧၢတဲဝဲ. တဖျဲဝဲဒီးမံချုးကမံလီၤယဲၢ်လီၤတဲဝဲ. ပှၤတဘျီန့ၣ်နီၤ တံၤကုဘီန့ၣ်နၤ ကွၢ်ဃီၤဝဲဒၣ်အဝဲ ဖိဒိၣ်သၢန့ၣ်မ့ၢ်နီၤ. ကဲဖိဒိၣ်ဧၢ, တနၤညါအံၤန့ၣ် မံလၢကလဲၤအီၤလီၤတူၢ်လီၤဆီရၤမး. သနာ်က့ဒီးလီၤတူၢ်လီၤဆီတမံၤလၢအအၢသီဘၣ်. ဒ်သိးတၢ်လီၤတူၢ်လီၤဆီဘၣ်ဖုတမံၤလီၤက့ၤ. ခံမံၤတမံၤလီၤန့ၣ် အဝဲမၤတဘၣ်လီၤယဲၢ်ဘၣ်, မံနကဘၣ်မံတဂၤကလဲၤလီၤ, မံခဲလၢာ်တသ့ဘၣ်. အဝဲအံၤနီၤ တၢ်ပလီၢ်ဂ့ၤန့ၣ်တၢ်အူလီၤဖုလံ. ပှၤဖိသၢဂၤသၢဂၤန့ၣ် စးထီၣ်ဖဲနုာ်လီၤတဝီပူၤန့ၣ်နီၤ တသီၣ်တသဲနၤဧၢ, တသီၣ်တပှ့ၤနီတမံၤဘၣ်တဲဝဲ. တဘျီန့ၣ်သၢဂၤန့ၣ်ဆ့ၣ်နီၤ အိၣ်ဘှံးအိၣ်သါနီၤ ဒီးဖၠါဖိနၤ မုၢ်ဟါတုၤလီၤယဲၢ်လီၤတဲဝဲ. ပှၤဟးဒီဒီနံၤနီၤ လီၤဘှံးလီၤတီၤလီၤက့ၤတဲဝဲ. တဘျီန့ၣ်ဘၣ်တဲလၢဖုန့ၣ်နၤ ဆ့ၣ်နီၤအိၣ်ဘှံးအိၣ်သါတဂၤ တဂၤတဂၤလီၤ. ပှၤတုၤလၢမုၢ်နၤယီၤလီၤန့ၣ်နီၤ မိၤဆိဖးဒိၣ် ပကဖးကုဘီတဲထီၣ်ကဲဖိဒိၣ် နၤဒီးဖါတံၢ်အိၣ်ခိးတၢ်အီၤ. ပှၤခံဂၤမံဆိဒၣ်ဝဲ ကဲဖိဒိၣ်သုမံဆိအီၤ ဖါတံၢ်ကအိၣ်ခိးတၢ်ဒီးနခွါဖိတဂၤဒံးတဲဝဲ. တဘျီန့ၣ်အိၣ်ခိးလံနၤ အိၣ်ခိး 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 အိၣ်ခိးနၤ ပှၤတဖၠါဖိနၤ ဖုသးပှၢ်နၤဂဲၤထၢၣ်လံဒီး ကယီကယီနီၤ ဖုသးပှၢ်နၤဂဲၤထၢၣ်လံဘျီန့ၣ်နီၤ ကွၢ်ဃီၤဝဲမိၤဆိဖးဒိၣ်ဖးကုဘီန့ၣ် ဒီးလီၤဖုလံတမံၤနီၤ အပှၤဖုမံဒီးမၤနၤဖုအိၣ်ယၤလဲၣ်. ပှၤတဘျီန့ၣ်နီၤ ကွၢ်ကၠိဝဲလၢဟံၣ်ခီၣ်ထံးန့ၣ်နီၤ ဝဲဟဲက့ၤတဂၤတဲဝဲ, ဟဲက့ၤဝဲဘူးထီၣ် ဘူးထီၣ် ဘူးထီၣ်နၤ, ဟၢဖု, ဟၢဖုနၤ, ဒီးလီၤဖုလံ, အသးကၠီဟဲမီကီးန့ၣ် သးကၠီလိၣ်ဘၣ်နၤဖုတတးဖိလီၤတဲဝဲ, ဒီးနကၠီဒီးကလိၣ်ယၤယဲလဲၣ်နၤဖုလံ, ဟဲမီအီၣ်, ဟဲသးအိၣ်မီကီးဒီးတဲဝဲ, တတးဖိလီၤဖု တတးဖိလီၤ သနာ်က့န့ၣ်နၤ မ့ၢ်လိၣ်လဲၤဒ်လဲၣ်တဲဘၣ်မးနၤ ပှၤတၢ်သးပှၢ်န့ၣ် ကွၢ်ကၠိဝဲနီၤ မိၤဆိဖးဒိၣ်ဖးကုဘီဒီး ဖိသၣ်သၢဂၤန့ၣ်နၤ အိၣ်ဒ်လီၤလီၤကစၢ်ကျီကစၢ်ကျါနၤဧၢ, ကဲဖုလံဧၢ, ယကလဲၤလၢ သးလံၤခွါဒိၣ်ကတၢၢ်အဟံၣ်ဘျးဝဲနၤဝါ, မ့ၢ်လိၣ်ဘၣ်ဖုမတၤလဲၣ်ဒုးတဲတဘၣ်ဘၣ်နၤဧၢ, တဘျီန့ၣ်ထိၣ်လီၤခိၣ်န့ၣ် ဖျီ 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 ဖျီနၤ ပှၤတဖျါဝဲတုၤထီၣ်ယဲၢ်လီၤတဝဲ မိၢ်ဆိဖးဒိၣ်ဖးကုာ်ဘျီန့ၣ် တၢ်လီၤတူၢ်လီၤဆီ ဘၣ်အီၤဒ်နၤ ထံၣ်ဘၣ်ဒုးထံၣ်ဘၣ်နီတဘျီဘၣ်နၤဧၢ, အဲၣ်ဒိးလဲၤကွၢ်ဟုၣ်ဘၣ်ဒ်နီၤ ဖုသးပှၢ်ထိၣ်လီၤခိၣ်လိၤလိၤဖဲတဝီခၢၣ်သးလီၤ, ကဘၣ်အိၣ်ဖဲဟံၣ်ဖျၢၣ်န့ၣ် လီၤတံၢ်လံ. တဘျီန့ၣ်တဲတၢ်ကတၢၢ်ဒီးမ့ၣ်အူန့ၣ်ကပီၤလီၤယဲၢ်လီၤနၤ ဖဲဖုသးပှၢ်န့ၣ်လဲၤဝဲဟံၣ်လိၤလိၤမးတဝဲ, မ့ၣ်အူကပီၤဝဲပံလ့လ့ ပံလ့လ့နီၤ တဘျီန့ၣ်နၤ မိၢ်ဆိဖးဒိၣ်ပကတဲမးနီၤ ဖးကုာ်ဘီန့ၣ်တဝဲ ဝံထီၣ်ဒီးကျိဃဲ ဃဲနီၤ တဘျီန့ၣ်နၤ ဝံထီၣ်ထၢၣ်မီၤဘျီန့ၣ် ကဲဖိဒိၣ်ဧၢ အိၣ်ခိးဖါတံၢ်ခဲအံၤ တဘၣ်နီတမံၤဘၣ်နၤဝဲ, သနာ်က့န့ၣ် ဖါတံၢ်ကလဲၤလူၤပိာ်ကွၢ်ဖုသးပှၢ်အခံဒံး, မ့ၢ်လဲၤအိၣ်တကိးဝဲလံၤကွၢ်န့ၣ်နီၤ, မ့ၢ်မတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ, မ့ၢ်အခီၣ်ထံးခီၣ်ဘိမတၤလဲၣ်န့ၣ် ဖုတသ့ၣ်ညါ ဖါတံၢ်တသ့ၣ်ညါယဲၢ်မး ကလဲၤကွၢ်ဟုၣ်တဘျီဖိတဝဲ တဘျီန့ၣ် မိၢ်ဆိဖးဒိၣ်ဖးကုာ်ဘီန့ၣ်နီၤ စံၣ်လီၤဝဲကိးညီကိးညီလီၤန့ၣ် ထိၣ်လီၤခိၣ်နၤ ပိာ်ထီၣ်ဖုသးပှၢ်ခီလီၤန့ၣ်ဝဲ, တဘျီန့ၣ် ပိာ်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 တဖျါဖိနၤ ထံၣ်ဝဲပှၤအိၣ်သၢဂၤလွံၢ်ဂၤလီၤယဲၢ်တဝဲ, နီၢ်တဂၤဖးဒိၣ်တဝဲ, ဒ်သိးတဲတဲဒၣ်န့ၣ်နီၤ ပှၤမၤသးဒ်သိးဖီၣ်သၣ်ဖျၢၣ်ကနၣ်ကျိၤတဘၣ်ဘၣ်တဝဲ, ပျးစုပျးခီၣ်တကျိၤလီၤယဲၢ်တဝဲ ပှၤတဘျီန့ၣ်နီၤ မိၢ်ဆိဖးဒိၣ်ဖးကုာ်ဘီန့ၣ် သ့ၣ်ဖးဒိၣ်ကျါန့ၣ် ကွၢ်ဟုၣ်ဝဲဃဲဃဲနီၤ ပှၤမၤသးလၢဖုသးပှၢ်တဂၤတဲထီၣ်က့ၤဒၣ်ဒ်လဲၣ်နီၤ, မ့ၢ်ဒၣ်ပှၤတမှံၤတဘျီလၢ မိၢ်ဆိအသူၣ်ဂ့ၤသးဝါလီၤဘီနီၤ ပကမၤနၢ်စံၣ်နၢ်စူၤအီၤဒုးတညီဘၣ်, ပဝဲပတဝီအံၤအိၣ်ဒီးတၢ်ဒုၣ်တၢ်ထုးဒီးယဲၢ်လီၤ, ခံမံၤတမံၤဒီးန့ၣ် ခဲမုၢ်ဆ့ၣ်ဒီးပကပျးဝဲသ့ၣ်တၢ်လီၢ်တၢ်ကျဲမးနီၤ လၢအဝဲသ့ၣ်ကလဲၤတတီၤန့ၣ်, အဝဲန့ၣ်ကွၢ်လၢအဝဲသ့ၣ်တၢ်ဘူၣ်တၢ်ကၢ်လီၤမးနီၤ, တၢ်ဘူၣ်တၢ်ကၢ်မ့ၢ်ဂ့ၤဒုးဂ့ၤ မ့ၢ်တဂ့ၤအီၤဒုးမၤတဘၣ်ဒီးက့ဝဲနီၤ အဲၣ်ဒိးတဲဒ်န့ၣ်လီၤတဝဲ ပှၤတဘျီန့ၣ်နီၤ မိၢ်ဆိဖးဒိၣ်ဖးကုာ်ဘီန့ၣ် ကနၣ်ယၢ်ဂီၤ ယၢ်ဂီၤ ယၢ်ဂီၤနၤ, အ့ၣ်ဟ့ၣ်မတၤဒုးတၢ်ဂ့ၢ်တၢ်ကျိၤလဲၣ်နၤဧၢ ဖုသးပှၢ်တဲတၢ်ခဲထံၣ်ယၤတဘၣ်လဲၣ်နၤ, တဘျီတဖျၢၣ်ဖိနၤ ဖုသးပှၢ်တဲဝဲကဲဖုလံၤဧၢ အဝဲဒီးထံးသူၣ်ထံးသးအိၣ်ဒီးတၢ်ပၢသူၣ်ပၢသး, တဘျီန့ၣ်နီၤ မိၢ်ဆိဖးဒိၣ်ဖးကုာ်ဘီန့ၣ်ဒီး အိၣ်ခိးကွၢ်ဝဲဖုသးပှၢ်န့ၣ်နၤ စံၣ်လီၤတလၢဘျီန့ၣ်တဝဲ လီၤဂာ်ဘၣ်အီၤလၢဖုသးပှၢ်တဂၤန့ၣ်နီၤ ခဲန့ၣ်နၤ က့ၤလဲၣ် က့ၤဝဲအဟံၣ်န့ၣ်နီၤ ကွၢ်ကၠိန့ၣ်တၢ်လီၤမၢ်လီၤတဝဲ တဘျီန့ၣ် မိၢ်ဆိဖးဒိၣ်ဖးကုာ်ဘီန့ၣ်နီၤ ခဲန့ၣ်နၤ လၢထိၣ်လီၤခိၣ်ဃါက့ၤတၢ်လီၤန့ၣ်နီၤ, လၢလီၢ်ခံန့ၣ်နီၤ ဖုသးပှၢ်န့ၣ် ကလုၢ်သီၣ်လီၤလံတဝဲ ဖဲလီၤဖုလံၤနၤအံၤ, ပြူကလါ, အပှၤဖုဖဲလီၤဖုနၤအံၤ မ့ၢ်ကီးနက့ၤလံမ့ၢ်ဧါဒီး, က့ၤဝဲလဲၣ်, ဖုလံၤဖုသ့ၣ်ညါတကဲလၢၤဝဲလံ, ဘၣ်မနုၤဃိလဲၣ် ဘၣ်ကိၢ်ဘၣ်ဂီၤနဂ့ၤနၤဝါ, ဖုဒူဖုတဝီအံၤ အိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်သူၣ်ကညီၤသးကညီၤလီၤ, တမၤဆူးမၤဆါနီၤ အဂုၤအဂၤဒုးတဘၣ်နီတမံၤဘၣ်နၤ ပှၤတဘျီန့ၣ်နီၤ မိၢ်ဆိဖးဒိၣ်ဖးကုာ်ဘီကနၣ်ယၢ်ခီယၢ်ခီနၤ အပှၤဖုဧၢ အဲၣ်ဒိးသံကွၢ်သံဒိးတၢ်တမံၤဖုတဝဲ, ဒီးသံကွၢ်သံဒိးတၢ်ကီယၤဖုလံၤတဝဲ, တမ့ၢ်ဘၣ်ဖု အဝဲဒၣ်ဒီး ဘၣ်ယၤနထိၣ်လီၤခိၣ်နက့ၤလၢနဟံၣ်လံနၤ, ယကပိာ်ထီၣ်နခီၣ်လီၢ်ဒီး ယကက့ၤတဂၤယဲၢ်ဖု, ဒီးမကၠီမကၠါဒီး နအိၣ်လၢယလီၢ်ခံကထံၣ်ယၤတဘၣ်လဲၣ်နၤ, ပှၤတဘျီန့ၣ်ကွၢ်ကၠိဝဲလီၤ, အယံၤန့ၣ်နၤ ဟဲလံတဝဲ ခီၣ်လီၢ်သီၣ်ပြီပြး, ပြီပြးပြီပြးတဝဲ, ကွၢ်ကၠိဃီၤဝဲန့ၣ်နီၤ မိၢ်ဆိဖးဒိၣ်ဖးကုာ်ဘီန့ၣ် ဖုးမၤဆၢဖုးတဝဲ ထံၣ်ဝဲမတၤလဲၣ်န့ၣ် ထံၣ်ဝဲသူၣ်တဒုန့ၣ် ထဲသိးထိးမံၤဖါတံၢ်တဒုန့ၣ်တဝဲ, မၤသးဒ်သိးအဃိသၣ်ဃံန့ၣ် တၢ်ဘံထီၣ်ဝဲဒီးတၢ်ကံးညာ်တဝဲ, တၢ်ကံးညာ်တဘ့ၣ်န့ၣ် တမ့ၢ်တၢ်ကံးညာ်အဂုၤအဂၤဘၣ်, တၢ်ကံးညာ်တဘ့ၣ်ဃီ ဖဲပကတဲမးနီၤ ဖုသးပှၢ်န့ၣ် ဘံန့ၢ်ဝဲအလံၤဃိသၣ်ဃံလီၤတဝဲ, တဘျီန့ၣ်နီၤ ဟဲဝဲဘူးထီၣ်, ဘူးထီၣ်ဘူးထီၣ်လီၤန့ၣ်ဒီး တီတီဝဲဖုသးပှၢ်တၢ်ခီၣ်ထံးလီၤန့ၣ်ဒီး တၢ်ဝံလီၤဃဲဃဲတဝဲ အတၢ်ဝံလီၤန့ၣ် လီၤဂာ်နၢ်ကုလီၤဘျးကယီကယီနီၤ လီၤဂာ်ဒ်သိးဘှါသံလီၤတဝဲ, ကဲကဲကဲဖုလံၤဧၢ, အိၣ်ဘှံးအိၣ်သါက့ၤနၤဝါ လၢခံဒီးဃုအီၣ်ဃးအီၣ်တၢ်ဒီးဟးယံာ်ယံာ်တဂ့ၤဖုတဲ, အဝဲအံၤနီၤ မၤတဘၣ်ထီၣ်ယံာ်ဘၣ် အံၤက့ၤလိၤလိၤန့ၣ်နီၤအံၤ, ပှၤတဘျီန့ၣ် ဖုလဲၤထီၣ်ဝဲသူၣ်တဒုန့ၣ် ထံၣ်ကထံၣ်လီၤန့ၣ် သူၣ်န့ၣ်က့ၤလိၤလိၤမးတဝဲ, က့ၤလိၤလိၤဖဲပကတဲမးနီၤ ဖုသးပှၢ်လဲၤအိၣ်တကိးဝဲဒၣ်အလံၤခွါဒိၣ်နၤဟံၣ်လီၤတဝဲ တဘျီန့ၣ်ဒီးတူၢ်န့ၣ်က့ၤဝဲကဘှၢ ကဘှၢကဘှၢလီၤမၢ်ဝဲန့ၣ်လီၤတဝဲ, ပှၤတဘျီန့ၣ် ဖးကုာ်ဘီန့ၣ်နၤ ဖုးမၤဆၢဖုးနီၤ သူၣ်တဒုယါလီၤခီလီၤ, ဖဲသးခးဘၣ်သးလူၤဃိအီၤန့ၣ်လီၤတဝဲ, သနာ်က့န့ၣ် မ့ၢ်ဒၣ်တဒုဃီလီၤနၤဧၢ, ပှၤတဘျီန့ၣ်နီၤ ဖးကုာ်ဘီဒုး မၤသးနၤ ကၠီၣ်ထံသးတၢ်လီၤတူၢ်လီၤဆီဘၣ်အီၤဒ်န့ၣ်တဝဲ, သံကွၢ်သံဒိးထီၣ်ဝဲဖုသးပှၢ်တဂၤန့ၣ်, ပှၤဖုတမ့ၢ်ဘၣ်အံၤ တၢ်တဒုန့ၣ် နသူၣ်အီၤဒီးဖုတဝဲ ဖုတၢ်ဖိဃးလီၤတဘၣ်နီတမံၤဘၣ် ကဲထိၣ်လီၤခိၣ်ဘၣ်က့ၤလီၤဖုလံတဝဲ, တဘျီန့ၣ်ဖျီ ဖျီ ဖျီ ဖျီဒၣ် က့ၤတုၤဒၣ်လၢဖုသးပှၢ်ဟံၣ်လီၤန့ၣ်ဒီး တဂၤလၢကစၢ်လီၢ်မံလီၢ်ဒါန့ၣ်ဒီး မံဝဲန့ၣ်လီၤတဝဲ, ပှၤတဘျီန့ၣ် ဖိသၣ်သၢဂၤန့ၣ်နၤ ပှၤမၤသးသံကွၢ်သံဒိးထီၣ်ဝဲဖးကုာ်ဘီန့ၣ်, ဒီးဖျီ အဝဲဒၣ်ဖိ အဝဲဖါတံၢ် တၢ်လီၤဘၣ်စၢကလါနၤ လီၤတူၢ်လီၤဆီဖါတံၢ်ဘျုးမံၤညါနၤဧၢ, ဖါတံၢ်တဘၣ်ဒီးမံကန့ၢ်နၤဒုးတဲတဘၣ်ဘၣ်နၤဧၢ, မံန့ၢ်ဧါတန့ၢ်ဧါဒ်လဲၣ်ဃီလဲၣ်ဖါတံၢ် ဒီးပှၤဒူပှၤတဝီလီၤမံၤဧါဒီး, ပှၤဒူပှၤသဝီန့ၣ် မ့ၢ်ဖိဒိၣ်လီၤတူၢ်လီၤဆီဘၣ်ဒ်ဒီးယအံၤ, ကဲမၤတဘၣ်ဘၣ်, ပကအိၣ်ဘှံးအိၣ်သါက့ၤလီၤတဝဲ. တဘျီန့ၣ်ဒီး ဖါကုဘီန့ၣ်တီၢ်လီၤဒၣ်ဧၢ, ကနၣ်ထံၣ်ဒၣ်ယၤခီယၤခီနၤ, ပှၤတုၤလၢပကတဲဘၣ်နၢ်ကုလီၤဘျီန့ၣ်တဝဲ, ဖိသၣ်သၢဂၤန့ၣ်နၤဧၢ, တၢ်ကိးလံတဝဲ, အၢဒ် ဖါတံၢ်, ဂဲၤထၢၣ်ဂဲၤထၢၣ်ဖါတံၢ် ဂဲၤထၢၣ်တဝဲ ဂဲၤထၢၣ်နၤ, ပှၤမံတဘျဲဒံးဒီးဖိဒိၣ်တဝဲ, မံဘျဲမံဘျဲတဲတဘၣ်မးနၤဧၢ ဖါတံၢ်ဧၢ နဂဲၤထၢၣ်ကွၢ်တဘျီတဝဲ. ပှၤဖိသၣ်သၢဂၤန့ၣ်နီၤ ကိးန့ၢ်ဆိအလဲၤလိာ်ဘျီနၤ ပှၤတဘျီန့ၣ်နီၤ ဖါကုဘီနီၣ်လီၤတဝဲ. ဖါကုဘီနီၣ်လီၤန့ၣ် ကစၢ်ဧၢ လၢသံဒိၣ်ပှၢ်ဒိၣ်ပူၤကျါဒါလီၤတဝဲ, ပှၤဟံၣ်ပှၤဃီတအိၣ်နီတဖျၢၣ်ဘၣ်နၤဧၢတဝဲ. ခံမံၤတမံၤဒီးန့ၣ်နီၤ ပှၤဝဲလၢထီၣ်ဝဲယၣ်န့ၣ် မ့ၢ်ဝဲဒၣ်လီၢ်ဘိလီၢ်ဘိဝဲလဲၣ်နီၤ, ဒ်သိးနီၣ်သ့ၣ်တဖၣ်ဒ်သိးလီၢ်ဘိန့ၣ်တဝဲ. ကွၢ်က့ၤဝဲခိၣ်တခၢၣ်န့ၣ် မ့ၢ်ဝဲဒီးဒ်သိးသ့ၣ်ဒ့ဝၣ်ဒ့သ့ၣ်ကုဝၣ်ကုလၢသ့ၣ်ခံလီၤတဲာ်နီၤ ကဲဒၣ်ခိၣ်တခၢၣ်တဝဲ. ပှၤတဘျီန့ၣ်နီၤ မိၤဆိဖးဒိၣ်ပကတဲဘၣ်နၤ ဖါကုဘီန့ၣ်ကထၢၣ်မၤရီလီၤ. ကနၣ်တၢ်ယၤခီ ယၤခီယၤခီနၤ အ့ဟ့ဖိဒိၣ်ဧၢ ဝံၤထီၣ်ထၢၣ်ဖိမီၤဖိ, ထုးထီၣ်လၢသုဃဲၤသုကွၢ်သုကျိၤသီၣ်ဝါလီၤ သုတဒၢသးလီၤတဝဲ. တဘျီန့ၣ်နီၤ တဲနီၣ်သးဘၣ်နၢ်ဘၣ်နၢ်နၤ ထုးတလၢထီၣ်က့ၤသးဖဲလီၤန့ၣ် ဖျိလီၤတဝဲ. တဘျီန့ၣ်ဖျိ ဖျိ ဖျိ ဖျိနၤ ပှၤဖါတံၢ်ဧၢ, ဒၣ်ဒုးက့ၤကဒူးက့ၤတဝီကဘၣ်ဒံးနၤ ဘၣ်လီၤဘၣ်လီၤဘၣ်ကိၢ်ဘၣ်ဂီၤတဂ့ၤ, ပကဃုဆိလၢပှၤသၢဂၤလွံၢ်ဂၤနီၤ, ဘၣ်ဃးလၢသးဒိၣ်ဖုဖးတိတဲာ်နီၤ ဃုမ့ၢ်ဘၣ်လီၤန့ၣ် မ့ၢ်သ့ယၤမူဧါ ထံယၤတံၢ်တဲလီၤတံၢ်တဘၣ်ဘၣ်. အဝဲတမၤတဘၣ်ဘၣ် မ့ၢ်သ့ၣ်ညါခီၣ်ထံးခီၣ်ဘိဒီးဝံၤလီၤက့ၤသးမုာ်လီၤမးနီၤ. တဘျီန့ၣ်ဖျိလီၤ တဲဝဲတဘျီန့ၣ်ဖျိ ဖျိ ဖျိနၤဧၢ, လဲၤခီခီနီၤ တဘျီန့ၣ်ဒၣ် မၤသးတအီၣ်တအီတၢ်ဘၣ်ဒုး စုတစုခီၣ်တစုဒီးယ့ၢ်လၢၤဘၣ်တဲဝဲ, တိဆိထိဆိမံၤ ဒ်သိးတိတၢ်ဒ်သိးတၢ်ဖိတၢ်လံၤခးလၢာ်ဘျီတဲဝဲ. ပှၤတဘျီန့ၣ်နီၤ တုၤလၢမုၢ်ထီၣ်လီၤနၤ အိၣ်ဘှံးအိၣ်သါက့ၤဝဲဂဲၤအီၣ်ဂဲၤအီဘျီန့ၣ်တဲဝဲ, ပှၤတဘျီနၢ်ဟူထီၣ်လၢအယံၤန့ၣ် ကျိပိၢ်ထီၣ်တထံၣ်ဒီး ပှၤကျိပိၢ်ထီၣ်တထံၣ်လီၤန့ၣ်နၤ မိၤဆိဖးဒိၣ်ပကတဲမးနီၤ ဖါကုဘီန့ၣ်နၤဧၢ ဆဲးထီၣ်နၢ်ကုလံ. တမ့ၢ်ဘၣ်ဖိဒိၣ်မၤသးလၢအယံၤမ့ၢ်ကီး ကျိပိၢ်တခိၣ်မ့ၢ်ယၤသုနၢ်ဟူန့ၣ် ပှၤဖိသၣ်သၢန့ၣ် ကနၣ်ယၢ်ခီယၢ်ခီနီၤ ပူၤက့ၤလၢညါနၤ, ဘၣ်ဃးလၢဒိၣ်ဖုဖးတိတဲာ်န့ၣ်ဒီး ကျိအဝၣ်န့ၣ် ပိၢ်ထီၣ်န့ၣ် ဖိသၣ်သၢန့ၣ် သ့ၣ်ညါဝဲလီၤ. တမ့ၢ်ပှၤဂုၤပှၤဂၤကျိဘၣ်, မ့ၢ်ဝဲဒၣ်တံၤတိတဲာ်အကျိမးနီၤ. အပှၤတမ့ၢ်ဘၣ်နၤဖါတံၢ်, သးကနၣ်တၢ်ခါအံၤ ကျိပိၢ်တခိၣ်အံၤ တမ့ၢ်ကျိအဂၤဘၣ်, ဘၣ်ဒီးဒ်သိးတံၤတိတဲာ်အကျိဒီး တဲတဘၣ်လီၤယိၣ်နၤ. တဲထီၣ်တၢ်တကတၢၢ်န့ၣ်ဘၣ်န့ၣ်နီၤ ပအိၣ်ထီၣ်ဝဲတထံၣ်ဒီးလံတဲဝဲ. အပှၤတံၤတိတဲာ်အကျိဧါဧၢ, တံၤတိတဲာ်အကျိဖိဒိၣ်ကဲမးကထီၣ်လိၤလိၤဝဲကျိပိၢ်လံတဲဝဲ. တဘျီန့ၣ်ထီၣ်လိၤလိၤဝဲကျိပိၢ်န့ၣ်နီၤ ထီၣ်လီၤတဲဝဲ. တဘျီန့ၣ်ထီၣ် ထီၣ် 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 ပှၤတဖျဲးဖိဒီးက့ၤတဲဝဲ. ပှၤတၢ်အိၣ်မၤဘှ့ၣ်ယုာ် တၢ်လီၤတူာ်လီၤဆီအဂုၤအဂၤတအိၣ်နီတမံၤလၢၤဘၣ်. ကျိစ့ၢ်ကီးတသီၣ်လၢၤဘၣ်တဲဝဲ. တဘျီန့ၣ်နီၤ မိၤဆိဖးဒိၣ်ဖါကုဘီန့ၣ်နၤ ကိးပသူထီၣ်ဝဲလံ, က့ခံထံၣ်ယၤသၢထံၣ်ယၤပၢပၢန့ၣ်တဲဝဲ. ခံမံၤတမံၤဒီးန့ၣ်နီၤ တဘျီန့ၣ်နၤ ဂီၤထီၣ်ဝဲကျိလၢတၢ်ဖီခိၣ်န့ၣ် ပာ်အိၣ်ထီၣ်ဝဲနၤဧၢတဲဝဲ. ပှၤသီၣ်သဲနၤဧၢ, လီၤတူာ်လီၤဆီတအိၣ်နီတမံၤဘၣ်ဒီး အိၣ်ဘှ့ၣ်ယုၢ်ဒီးဘှ့ၣ်ယုၢ်လီၤတဲဝဲ. အဝဲဒုးဘၣ်ဒီးဒုး တၢ်လီၢ်တၢ်ကျဲတီၤအံၤ ဒီးကိးတနၢ်ဟူလၢခးပိၢ်ခးဝး ကျိဒီးတပိၢ်လၢ ပိၢ်ဒီးတနၢ်ဟူလၢၤ, အဝဲသ့ၣ်တၢ်ဒ်လဲၣ်ဃီလဲၣ် အဝဲသ့ၣ်ခးကျိနၢ်ဟူဒီး, တံၤကုဘီတဲဝဲကဲဖိဒိၣ်ဧၢ, အဝဲဝံၤန့ၣ်ဖါတံၢ်ထၢၣ်နီၤ ဖါတံၢ်ကထီၣ်ခးပိၢ်ဒီးကျိလၢသ့ၣ်ခံတဲဝဲ. တံၤကုဘီန့ၣ် တံၤလီၤကျိတံၤလီၤဝၣ်မတၤမူနီၢ်န့ၣ်နီၤ ထီၣ်လၢသ့ၣ်ခံနၤဧၢ, ဂီၤထီၣ်ကၠိဝဲလိၤလိၤဘျီန့ၣ် ပာ်အိၣ်ထီၣ်ဝဲထံၣ်နၤဧၢ, တၢ်အိၣ်မၤဘှ့ၣ်ယုာ် လီၤတူာ်လီၤဆီအိၣ်နီတမံၤဘၣ်တဲဝဲ. တဘျီန့ၣ်နၢ်ဟူထီၣ်လၢပှၤကလုၢ်ကိးသီၣ်တဂၤတဲဝဲ. မၤစၢၤက့ၤ, မၤစၢၤက့ၤတဲဝဲ. လၢမၤစၢၤက့ၤယါလီၤ. မၤစၢၤက့ၤ, မၤစၢၤက့ၤတဲဝဲ. ပှၤတံၤကုဘီန့ၣ်နၤဧၢ, ဒီးဝဲနၢ်မူနီၢ်န့ၣ် ကွၢ်လီၤသ့ၣ်ခီၣ်ထံးန့ၣ် ကိးထီၣ်ဝဲဖိဒိၣ်သၢဂၤန့ၣ်, ဖိဒိၣ်, ပှၤကလုၢ်ခါလီၤဂာ်ဒ်သိးဖါတံၢ်တိတဲာ်တကိးလဲၣ်တဲဝဲ. အပှၤမ့ၢ်လီၤက့ၤ, ကဲကဲတံၤဧၢ, နအိၣ်လၢသ့ၣ်ခံန့ၣ် မၤသးထီနၤဧၢ, နကိးပသူကီၢ်ဒံးတဲဝဲ. ဟ့, ဒီးနအိၣ်ဖျီၣ်ဒိၣ်ဖု မၤစၢၤက့ၤနၤ, သးအိၣ်လၢပှၢ်ဖးဒိၣ်တဘ့ၣ်အခၢၣ်သးအံၤ, အိၣ်ဖဲအံၤလီၤ, အိၣ်ဖဲအံၤလီၤ, ဟဲဃုပှၤမ့ၢ်ချ့တဲဝဲ. ပှၤတံၤကုဘီန့ၣ်နၤ ကိးကၠိဒီးအံၤလီၤနၤဧၢ, အိၣ်ခိးပှၤဖဲန့ၣ်ဒီး ပကလဲၤခဲလီၤ, ပကလဲၤခဲလီၤတဲဝဲ. အိၣ်ခိးသုဖဲလီၤတဲဝဲ. တဘျီန့ၣ် တံၤကုဘီန့ၣ် ဆိကမိၣ်လၢထံၣ်က့ၤဝဲနီၤ အတကိးသ့ၣ်တဖၣ်န့ၣ်လံ. တဘျီန့ၣ်နီၤ ဖိးလီၤသ့ၣ်ရီၤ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 , တုၤဝဲသ့ၣ်ခီၣ်ထံးလီၤန့ၣ် က့ၤက့ၤယဖိဒိၣ်ဧၢ, ဟဲကၠီၤဖါတံၢ်ထၢၣ်ဖျိးလီၤဖျိးလီၤ ကိးဝဲတၢ်လီၢ်တၢ်ကျဲတီၤလီၤတဲဝဲ. တဘျီန့ၣ် တံၤကုဘီန့ၣ်နီၤ ဝံၤထီၣ်ဝဲနၤ ထၢၣ်ဖိမီၤဘျီန့ၣ် နၤပာ်အီၣ်ထီၣ်တံၤကုဘီခံဒီးယံလီၤ သၢဂၤန့ၣ်နၤ, ပှၢ်သူၣ်ခုသးခုဒီးယံလီၤ, ကထံၣ်က့ၤပှၤကညီလၢလီၤမၢ်သ့ၣ်တဖၣ်ဒုး အဝဲန့ၣ်ကသူၣ်ခုသးခုမးနီၤ, လဲၤဝဲတကုာ်ဘျီန့ၣ်နီၤ ပှၤတဘျီန့ၣ်နၤ မ့ၣ်အူသ့ၣ်တဖၣ်န့ၣ် အိၣ်ဖဲလဲၣ်တဲဘၣ်မးလီၤ. ကဲမးအိၣ် အိၣ် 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 တပှၤတပျုာ်တပျီလီၤဝဲန့ၣ် ဒီးကလံၤတဲပၠးန့ၣ်တဝဲ, ဟ့ ဖိဒိၣ်ဧၢ မၤချ့ထီၣ်ခီ လၢလီၢ်ခံဒီးမ့ၣ်အူလဲၤဝဲဒၣ်ထီၣ်ထံယါတဘၣ်လဲၣ်နၤ. ပှၤသၢဂၤန့ၣ်န့ၣ် ပိာ်ထီၣ်ဝဲတံၤကိးဘီခံဘိဘိလၢယလီၤ လၢလီၢ်ခံကလံၤအိၣ်ထီၣ်ဒီးမ့ၣ်အူကဲထီၣ်ပၠးန့ၣ်နၤ. ပှၤမၤသးဒ်သိးမ့ၣ်အူန့ၣ်ကဲစ့ဒိၣ်မးနၤဧၢ, တၢ်တဲဝဲနီၤ မ့ၣ်အူန့ၣ်မ့ၢ်ကဲထီၣ်ဒ်န့ၣ်ဒီး ကလံၤတဲလီၤပၠးန့ၣ် လိၣ်တဲလီၤမးနၤ. ပှၤလွံၢ်ဂၤန့ၣ် စံးလီၤဝဲလွံၢ်ဂၤန့ၣ် စံးတစံး စံးတစံး စံးတစံးနၤဧၢ, ပှၤတဘျီန့ၣ် လၢမဲာ်ညါမ့ၣ်အူကဲထီၣ်လီၤယလီၤဝဲ. ဝံၤဒီးဒ်လဲၣ်ခီလဲၣ် မ့ၣ်အူကဲအိၣ်ဒီးကစၢ်ကဲထီၣ်ကဲထဲဘၣ်လဲၣ်နၤ. တဘျီန့ၣ် မိၤကၠိပှၤဒိၣ်ဖးကဘီတဲကဲဖိဒိၣ်ဧၢ, ထီၣ်သ့ၣ်ခံ ထီၣ်သ့ၣ်ခံ စံၣ်တပူၤလီၤဝဲအံၤ လၢမဲာ်ညါတကဲလီၢ်ခံတကဲနၤဧၢ, မ့ၣ်အူသ့ၣ်တဖၣ်ဝဲတံၢ်ပှၤလၢာ်လံဖိဒိၣ်ဧၢတဝဲ. ပှၤဃုကွၢ်န့ၣ်သ့ၣ်လၢထီထီန့ၣ်နီၤ မၤသးဒိၣ်ဒိၣ်န့ၣ်ထီလီၤယလီၤဝဲ. တဘျီန့ၣ် ဒီဖိဒိၣ်ဖါတံၢ်သၣ်န့ၣ် ထီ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 နၤတုၤလၢသ့ၣ်ခိၣ်ကၠီလီၤန့ၣ်နီၤ ပှၤမ့ၣ်အူတကဲမး ဝါဝါဝါ ပှၤတဖျၢၣ်ဖိနၤဧၢတဝဲ, ကွၢ်ကၠိဝဲလၢအမဲာ်ညါန့ၣ်နီၤ, ပှၤဖုသးပှၢ်ဟဲတဂၤတဝဲ. ဖုသးပှၢ်ဟဲတဂၤန့ၣ်နီၤ ဟဲကၠီဒီး ပကတဲမးနီၤ သ့ၣ်ဒ့ဝၣ်ဒ်သိးပှၤဖျ့ပ့ၤဝဲမ့ၣ်အူန့ၣ်တဝဲ. ဖျ့လီၤဝဲမ့ၣ်အူဖးဆၣ်မတၤဝံၤနၤဧၢ, ဟဲဝဲဘူးထီၣ် ဘူးထီၣ်နီၤ ကူတၢ်ကၤတၢ်န့ၣ် လီၤဂာ်တၢ်ဝါဃးဝါဃးတဝဲ, ခိၣ်ဆူၣ်ဖးထီ ခါဆူၣ်ဖးထီတဝဲ. လူၤမၤပ့ၤဝဲမ့ၣ်အူ ပှၤတဂၤန့ၣ် လူၤမၤပ့ၤဝဲမ့ၣ်အူတဖျၢၣ်ဖိနၤဧၢ. တံၤကူဘီဒီး ဖိဒိၣ်သၢန့ၣ်ကွၢ်လီၤဝဲ ဂ့ၤဖိဒိၣ်ဧၢ, တဘျီဘၣ်တံၢ်လီၤဂာ်ဝဲ ဖုသးပှၢ်တဂၤလဲၣ်တဝဲ. သဲတဂ့ၤ သဲတဂ့ၤ လီၤတူၢ်လီၤဆီရၤမးနကွၢ်ဒံး, မ့ၣ်အူကဲဒိၣ်ထီၣ်ဖဲလဲၣ်ဒိၣ်န့ၣ် အဝဲလူၤမၤပ့ၤဝဲလဲၤလိၤလီၤတဝဲ. လူၤမၤပ့ၤဝဲတဖျၢၣ်ဖိနၤ တၢ်ဝံၤလီၤန့ၣ် မ့ၣ်အူန့ၣ်လီၤကယၤဘျီဃီလီၤတဝဲ. ပှၤမၤသးအိၣ်တ့ၢ်က့ၤဝဲအလီၢ်ဒီး ဒ်သိးဖးဆါမ့ၣ်အူအီၣ်တၢ်လီၢ်တဝဲ. တဘျီန့ၣ်လဲၤဝဲဘူးထီၣ် ဘူးထီၣ် ဘူးထီၣ်ဒီး လၢပကတဲမးနၤ တံၤကူဘီလီၤန့ၣ်တဝဲ. တဲထီၣ်တၢ်ဒ်လဲၣ်နၤ တကွၢ်လီၤတၢ်လၢသ့ၣ်ခံဘၣ်တဝဲ. အိၣ်ဘှံးအိၣ်သါတဘီနၤ, မ့ၢ်မတၤတဂၤလဲၣ် မၤကဲထီၣ်မ့ၣ်အူဖးဆါဒ်လဲၣ်နၤဧၢ. အဝဲဒီးမၤတဘၣ်ထီၣ်ယံၢ်ဘၣ်နၤ ဘၣ်ယိၣ်ဘၣ်ဘှီတၢ်လၢသးဖိသးလံၤအဂီၢ်ဒီးက့ၤ, မ့ၣ်အူဒီးအီၣ်တၢ်ဒီးဘူးလၢပဒူပတဝီကတီၢ်ထံးခဲထံးယါတဘၣ်လဲၣ်နၤ. ပှၤတဘျီန့ၣ်နီၢ်ကဲန့ၣ်နၤ ဆ့ၣ်နီၤအိၣ်ဘှံးသီတဖျၢၣ်ဘျီနၤဧၢ ကၠီထီၣ်ဝဲဒၣ်တၢ်တီၢ်မၤပ့ၤမ့ၣ်အူခါန့ၣ်တဲဝဲ, ထိလီၤခိၣ်လၢလီၢ်ခံလိၤလိၤန့ၣ်က့ၤလီၤတဝဲ. က့ၤမးဆွး ဆွး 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 ဆွးနၤဧၢ, ဒီးတလၢထီၣ်နၤဧၢ ကဒၢကဒၢကဒၢလီၤန့ၣ် လီၤမၢ်ဝဲန့ၣ်လီၤတဝဲ. ပှၤတံၤကူဘီန့ၣ်သ့ၣ်ညါဝဲလံ တၢ်လၢကစၢၢ်ဖါသူအံၤ အမံၤဒိၣ်ဒီးကစၢၢ်ဒိၣ်ကလိသွါ တၢ်လီၤတူၢ်လီၤဆီအိၣ်ဘၣ်မျိုးမျိုးလီၤယလီၤ. တၢ်ဖိတၢ်လံၤဒုးအီၣ်ဘၣ်ယဲတဒိၣ်တဆံး, မၤသးလၢတၢ်ဖိတၢ်လံၤလၢအဒိၣ်ဒိၣ်လီၤတူၢ်လီၤဆီန့ၣ် ခးတချုးဘၣ်, ခးမ့ၢ်ဘၣ်ဒီး တအီၣ်ဘၣ်လီၤယံၢ်ဘၣ်. ထံၣ်ဒီးမိၢ်လံၤမိၢ်ပှၢ်လီၤတူၢ်လီၤဆီတမံၤဘၣ်တမံၤ, အဝဲဒုးမၤတဘၣ်လီၤယံၢ်ဘၣ်, ဃုဝဲညီဒုးဃုလဲၤလိာ်လီၤနၤဧၢ, မ့ၢ်တဘၣ်ဒုးဘၣ်ထိၣ်လီၤခိၣ်ဘၣ်က့ၤလီၤနၤ. တံၤကူဘီတဲဝဲကဲဖိဒိၣ်ဧၢ, မုၢ်ဆ့ၣ်မ့ၢ် မုၢ်မ့ၢ်ဆ့ၣ်နီၤ ဒ်သိးမုၢ်မ့ၢ်ဝါဒီးမ့ၢ်နီၤ, ပကလူၤဃုဝဲဘၣ်ဃးလၢပှၤလီၤမၢ်သ့ၣ်တဖၣ်အံၤ ဖဲတၢ်လီၢ်တၢ်ကျဲတကိးဝဲအံၤလီၤ. ဃုကိးလဲၤလိာ်ခးပိၢ်ကျိလဲၤလိာ်နီၤ, ဃုမ့ၢ်တဘၣ်ဘၣ်ဒီး မၤတဘၣ်လီၤယံၢ်ဘၣ်ဒ်တဲ အဝဲတကၢထီၣ်ခံကဘၣ်က့ၤလီၤ. ကနဲၣ်န့ၣ်မးအံၤ တမ့ၢ်လၢကစၢၢ်ဖါသူအဒီခိၣ်ဒံးဘၣ်, ဖဲအကတီၢ်ထံးန့ၣ်လီၤ. တၢ်လီၤတူၢ်လီၤဆီန့ၣ် အိၣ်မးမျိုးမျိုးန့ၣ်, အဝဲမၤတဘၣ်ဘၣ်, ခဲမုၢ်ဆ့ၣ်ဒီးဃုက့ၤတဖျၢၣ်လီၤဒီးဘၣ်က့ၤလီၤတဝဲ. ဘၣ်မၤဒ်န့ၣ်နၤဖါတံၢ်, တၢ်လီၤတူၢ်လီၤဆီဘၣ်ယၤတီၤက့တဝဲ. တဘျီတဲသးဘၣ်နၢ်ဘၣ်နၢ်နီၤ ကနၣ်ဒုး မ့ၣ်အူလီၤကယၤလံ, အိၣ်တ့ၢ်ဝဲမ့ၣ်အူခုၣ်သ့ၣ်တဖၣ်လီၤနီၤ, တဘျီန့ၣ်ဒီးဖိးလီၤဝဲသ့ၣ်ခီၣ်ထံးန့ၣ် ရီ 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 တုၤဝဲသ့ၣ်ခီၣ်ထံးလီၤန့ၣ်နီၤ, ပှၤတဘျီန့ၣ်နၤ စဲးလဲၤဝဲလီၤတဝဲ. ပှၤစဲးလဲၤဝဲတဖျၢၣ်ဖိနၤဧၢ, တၢ်လီၢ်တၢ်ကျဲဒီး သံဒိၣ်ပှၢ်ဒိၣ်လဲၤလဲၤနၤ တရံးဖဲပကတဲမးနီၤ, တၢ်ကတီၢ်ထံးန့ၣ်နၤ ယၢ်ခီ ယၢ်ခီ ယၢ်ခီနၤ, လူၤခီပၠး ခးပိၢ် ခးပိၢ်ကျိ ခးပိၢ်ဝၣ်နၤ, ခးပိၢ်ကျိ ခးပိၢ်ဝၣ်တကးန့ၣ် ပှၤလူၤကိးပၠးတဝဲ. တၢ်လီၤတူၢ်လီၤဆီတအိၣ်နီတမံၤဘၣ်, အိၣ်မးဘှ့ၣ်ယုၢ်လီၤဒီး ပှၤတဘျီဒီး မိၤဆိဖးဒိၣ်ပကတဲမးနၤ ဖါကုဘီန့ၣ်နီၤ, တဲထီၣ်ဖိဒိၣ်သၢန့ၣ် ကဲဖိဒိၣ်ဧၢ, ပကလီၤလိၤလိၤဒံး, အဝဲဒီဒီနံၤနီၤ ခးပိၢ်ကျိ ခးပိၢ်ဝၣ်နၤဧၢ, ဒ်သိးကိးပသူကိးပတီၤနီၤ, လီၤဂာ်လၢအဝဲသ့ၣ်န့ၣ်နၤ တနၢ်ဟူဝဲဘၣ်, ဒ်လဲၣ်ဃီလဲၣ်ဒုးတဲတဘၣ်ဘၣ်. ပှၤတဘျီန့ၣ်နီၤ ဖံးယါဖိလီၤဝဲဒၣ်ဖဲကစၢၢ်ဖးသူတၢ်ကတီၢ်ထံးန့ၣ် လီၤလီၤလီၤနၤ ပှၤဖံးယါဖိနၤဧၢ တိၢ်နီၣ်လီၤယလီၤတဝဲ. ပှၤထံမိၢ်တြိၤတဘိန့ၣ်နီၤ ပှၤအိၣ်မးစံပျ့ၤလီၤ. ဆ့ၣ်နီၤအိၣ်ဘှံးအိၣ်သါနၤဒီးထၢၣ်ဖိလံၣ်ဖိနၤ တၢ်အုးတၢ်သီၣ်လီၤယံၤ, ဖိသၣ်သၢဂၤန့ၣ် ကွၢ်ကၠိဃီဒၣ်လၢထးခီတပၤတဝဲ. ပှၤမၤသးဒ်သိးမုၢ်ထူဒီးမုၢ်ဆါဃီဒ်န့ၣ်လီၤန့ၣ် တၢ်ဖိတၢ်လံၤဒိၣ်မး မျိုးမျိုးလီၤယဲၢ်ဝဲ မ့ၢ်ထိၣ်ဃ့ဧါ မ့ၢ်ဆီမံၤဧါနီၤ ပှၤလီၤအီထံဘံဘူစၢၤသၢမးဒီးယဲၢ်လီၤတဝဲ. ပှၤတဘျီန့ၣ်ဖိသၣ်သၢဂၤန့ၣ်နၤ ကွၢ်ဃီၤဝဲဒၣ်ဘၣ်ဘၣ်ဃးလၢ တံၤကုၢ်ဘီန့ၣ်, ကဲတံၤဧၢ ဘၣ်မၤဒ်လဲၣ်အံၤ ဘၣ်လူၤဧါ ဘၣ်ခးအံၤ ထိၣ်သ့ၣ်တဖၣ်နၤ တၢ်ဖိတၢ်လံၤမး ဒီဒူၣ်ဒီထၢန့ၣ်, မၤတဂ့ၤ မၤတဂ့ၤ, ဟဲဃုဝဲညီ ဟဲဃုဝဲညီလီၤ လၢမဲာ်လီၤဘဲအီၣ်စ့ၣ်မဲာ်ဒိၣ်မး, အံၤဒီးပခးန့ၢ်အီၣ်သ့ၣ်တဖၣ်အံၤ ပကၣ်မံကၣ်ဃ့အီၣ်ဒီးအိၣ်တနီၤဒီးက့တဝဲ. ပှၤကနၣ်ဝဲတံၤကုၢ်ဘီကလုၢ်လီၤဒီး တသီတသဲဒီးယဲၢ်ဘၣ်တဝဲပှၤသၢဂၤန့ၣ် အိၣ်ဘှံးအိၣ်သါက့ၤဝဲတဖျဲၣ်ဖိနၤ အီၣ်က့ၤဝဲနီၤ ဒ်သိးသံၣ်ဒီဝၣ်ဒီကၣ်ဃ့အီၣ်တၢ်ဘျီန့ၣ် စဲးလဲၤဝဲတကုာ်လီၤန့ၣ် မုၢ်လီၤယံၤန့ၣ် ဝဲသ့ၣ်ဘီဘီလီၤဒီး ပှၤတံၤကုၢ်ဘီန့ၣ်လီၤ ဂၤတူၢ်ဘၣ်တၢ်တမံၤဒီး တၢ်လီၢ်တၢ်ကျဲတီလီၤတူၢ်လီၤဆီတၢ်မး, ကဲအဝဲပကတ့ထီၣ်ဒဲဖိကၠီလီၤဖိဒိၣ်, မ့ၢ်တ့ထီၣ်ဒဲဖိကၠီဒီးတညီဘၣ်တဲဝဲ. တဘျီန့ၣ်နီၤ ကျီသ့ၣ်ကျီဝၣ်တ့ထီၣ်ဒဲဖိကၠီနၤ လွံၢ်ဂၤန့ၣ်နၤ ပှၤမၤသးအိၣ်ဘံဘၢသ့လီၤယဲၢ်လီၤတဝဲ. ပှၤတဘျီန့ၣ်ကလံၤန့ၣ်ဟဲလံတဝဲ. မုၢ်ဟါလီၤနီၤ ဒ်သိးထံၣ်လီၤခီၣ်ထံးကယီယီန့ၣ်နီၤ, ပှၤဒ်လဲၣ်ဂီၢ်လဲၣ် တဲတဘၣ်မးနၤ ကလံၤတဘ့ၣ်န့ၣ် ဟဲမးဝီဝီနီၤ, ဒီးတၢ်အၢၣ်ဒီးတၢ်ခံးဒီး ခံမံၤတမံၤန့ၣ်နီၤ လီၤဂာ်ဒ်သိးနကွၢ်လၢမူခိၣ်ကစူၤတဝဲ. နာ်က့သ့ၣ်န့ၣ် မူခိၣ်န့ၣ်တစူၤဘၣ်နီၤ လီၤဂာ်ဒ်သိးကလံၤယဲလီၤ. ဖိဒိၣ်ထီၣ်မ့ၢ်ချ့ ထီၣ်မ့ၢ်ချ့နၤ ပှၤထီၣ်တဂုၤသ့ၣ်ခီၣ်ထံးလီၤန့ၣ် လၢသ့ၣ်ခံန့ၣ်မးန့ၣ်နီၤ ဆ့ၣ်နီၤအိၣ်ခိးတၢ်တဂၤတဂၤတဂၤတဝဲ. အိၣ်ဝဲသ့ၣ်တခိၣ်န့ၣ် ဟိမးယီၤယုာ် ယီၤယုာ်ယီၤယုာ်နၤ အပှၤဖါတံၢ်ကလိညါဒီးဒၣ်အံၤ, ဒီးကလံၤဟဲသီၣ်ဘၣ်ဝူဝူနၤ ယီၤယုာ်ယါခဲအီၤသ့ၣ်ကကၢ်ဒီးလီၤတဲာ်ဒီး ပာ်ဆူၣ်သး ပာ်ဆူၣ်သး ဒ်လဲၣ်ဂီၢ်လဲၣ်တဲတဘၣ်မး တခါဝံၤတခါတမျိုးတမျိုးနၤဧၢ. ဆ့ၣ်နီၤအိၣ်ခိးအိၣ်ဘှံးအိၣ်သါတၢ်ဖျါဖိလီၤနၤ ပှၤမုၢ်ဟါတုၤထီၣ်ယီၤတဝဲ. မုၢ်ဟါတုၤလီၤန့ၣ်နီၤ ပှၤကွၢ်ကၠိဝဲလၢအယံၤန့ၣ်တဝဲ, မ့ၣ်အူကပီၤပံလ့လ့ ပံလ့လ့အိၣ်တခါတဝဲ. မ့ၣ်အူကပီၤပံလ့လ့ ပံလ့လ့တခါန့ၣ်နီၤ ပှၤမၤသးဒ်သိးပှၤဃုလ့အီၣ်တၢ်နီၤ, ဟးလ့တၢ်လၢသ့ၣ်ကၠီခံဝၣ်ကၠီခံနီၤ လ့လီၤခီၣ်ထံးဒ်န့ၣ်တဝဲ. ဟဲဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ် လီၤမၢ်တဝဲ. ပှၤတဘျီန့ၣ် ဖိသၣ်သၢဂၤန့ၣ်နၤ ကွၢ်ဃီၤဝဲတံၤကဘီန့ၣ် အ့ တံၤကဘီမ့ၢ်ကီးလီၤဂာ်ဘၣ်ကၠီအူဆီကြီလဲၣ်. လီၤဂာ်ဘၣ်ဖါတံၢ်ယါန့ၣ်က့ဒီးဖိဒိၣ်တဝဲ. အိၣ်ခိး အိၣ်ခိး အိၣ်ခိးတဖျဲးဝဲနၤဧၢ နၢ်ဟူထီၣ်ဝဲလၢ ဖးတိတဲာ်အကလုၢ်တဝဲ. ဧၢ ဒိၣ်ဖု ဧၢ ဒိၣ်ဖုနၤ, ပှၤတဘျီန့ၣ်နီၤ တံၤတိတဲာ်န့ၣ်နီၤ ဖါတံၢ်တိတဲာ်ဝဲလဲၣ်နီၤ တံၤကုၢ်ဘီန့ၣ် တချုးကိးဆၢဒံးဘၣ်န့ၣ် ဖိသၣ်သၢဂၤန့ၣ် ကိးဆၢလီၤတဝဲ. ဟ့ တဘျီ တံၤတိတဲာ် ဖိလၢသ့ၣ်ခံဒီး မိၢ်ဘၣ်ဆၣ်တဖၣ်နထံၣ်ဘၣ်ဒ်လဲၣ်နၤ. အသဲတက့ၢ်ဖိဒိၣ်တဝဲ. ပှၤတဘျီန့ၣ်နီၤ လီဝၢ်ဒံးတဘ့ၣ်န့ၣ်ဝဲလဲၣ်တဲဘၣ်မး ကပီၤမးမျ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 းနီၤ ကွၢ်လီၤဖျါသူသူနၤဧၢ တံၤတိတဲာ်တဂၤဃီတဝဲ. တံၤတိတဲာ်တဂၤထၢၣ်မီၤကျိဝါတပာ်လဲၣ်နၤဧၢ လီၤဂာ်ဒ်သိးဆ့ကၤန့ၣ်နီၤ လီၢ်လံၤဖီဃးနၤဧၢ ညၣ်ပြူၣ်ညၣ်ပြဲၤလၢာ်လံတဝဲ. ပှၤဖိသၣ်သၢဂၤန့ၣ်နီၤ ပှၤမၤသးတံၤကုၢ်ဘီတဲထီၣ်နၤဧၢ သီသဲတဂ့ၤအီၤ လီၤတူၢ်လီၤဆီရၤမးနၤဧၢ. တံၤကုၢ်ဘီန့ၣ်နီၤ ဒ်သိးတၢ်သ့တၢ်ဘၣ်အိၣ်ဒီးက့တဝဲ. ဒ်န့ၣ်ဝဲသ့ၣ်လၣ်တဘ့ၣ်ဃဲ ဃဲဃဲနီၤ တဘျီန့ၣ်နၤ ရိးထီၣ်ဝဲတၢ်သ့တၢ်ဘၣ်တဖျဲးအိၣ်ဒီးက့တဝဲ. ကဲကဲကဲ ဒိၣ်ဖုဧၢ အဝဲအံၤသ့ၣ်လၣ်တဘ့ၣ်ဟံးန့ၣ်နီၤ အဝဲအံၤနၤဧၢ အ့ၣ်ဃာ်ဖဲနထးခိၣ်န့ၣ်တဝဲ. အပှၤဒိၣ်ဖု ပီသးခံဧၢ, အဝဲအံၤလၢန့ၣ်နီၤ မၤသးတဝီအိၣ်တဖျၢၣ်တဝီဒိၣ်မးတဝဲ. တဝီဒိၣ်ဧါ တဝီဒုးတဲတဘၣ်ဘၣ် ဒိၣ်ဖုအံၤ အ့ၣ်သ့ၣ်လၣ်တဘ့ၣ်အံၤတဝဲ. တံၤကုၢ်ဘီန့ၣ်တၢၤလီၤန့ၣ် လီၤဂာ်သ့ၣ်လၣ်တဘ့ၣ်န့ၣ်နီၤ ဖီၣ်ဝဲတဘူၣ်ဘူၣ်တဘူၣ်ဘူၣ်နီၤ လီၤဂာ်ပျံၤတၢ်ဒ်န့ၣ်တဝဲ. တံၤကုၢ်ဘီတဲဝဲလိၣ်ပျံၤတၢ်ဘၣ်, အဝဲအံၤ ပကစံၣ်လီၤဒီး ပကပိာ်ထီၣ်နခံမ့ၢ်နီၤ ဒိၣ်ဖု, သ့ၣ်လၣ်တဘ့ၣ်အံၤ အ့ၣ်အီၤန့ၣ်ကဲလီၤတဝဲ. တဘျီန့ၣ်တံၤကုၢ်ဘီန့ၣ်နီၤ ဒီးမ့ၣ်အူကပီၤ မ့ၣ်အူပီၤဝဲလဲၣ်နီၤ လီဝါဒ့ကပီၤမးမျးမျးဒ်န့ၣ်ဘၣ်န့ၣ် ကွၢ်လီၤဝဲဖျါကရၢဒီးယလီၤတဝဲ. ပှၤတဂၤန့ၣ် အမၤမတၤလဲၣ်န့ၣ် ပှၤတဂၤန့ၣ်နီၤ အဝဲအီၣ်ဝဲဒၣ်သ့ၣ်လၣ်တဘ့ၣ်န့ၣ်ဘျီန့ၣ်တဝဲ. တံၤကုၢ်ဘီန့ၣ် ကွၢ်လီၤဖုးမၤဆၢဖုးတဝဲ. ကဲဝဲမတၤလဲၣ်န့ၣ် ကဲဝဲတၢ်မုၢ်ဃၢ်ဖးဒိၣ်တဒူန့ၣ် အမဲာ်သီၣ်မၤဂီၤအူတဝဲ. ပှၤတံၤကုၢ်ဘီန့ၣ် ပှၤညိလီၤဝဲတီတီ ဖဲခိၣ်ကဒိပှၢ်န့ၣ် ဖိသၣ်သၢဂၤတဲအီၤဒီးယနၤဧၢ, ဒီးဘျီတံၤကုၢ်ဘီ ဒီးဖါတံၢ်ဒီး နခးအီၤဒီးယလဲၣ်နၤဧၢ. သီသဲတဂ့ၤ တဲသု အအံၤ နသုဂဲၤဆၢထၢၣ်ဝဲဒၣ်, နသုကကၢ်လီၤသုခီၣ်န့ၣ်မ့ၢ်နီၤ သုကွၢ်လီၤဖဲသုလီၢ်ခံန့ၣ်, မ့ၢ်ဖါတံၢ်တိတဲာ်ဧါ တမ့ၢ်ဖါတံၢ်တိတဲာ်ဧါန့ၣ် သုကွၢ်ကွၢ်ဘျးဖိတဝဲ. ပှၤသၢဂၤန့ၣ် မၤတဘၣ်လီၤက့ဘၣ်နီၤ ဂဲၤထၢၣ်ကကၢ်လီၤဝဲခီၣ်လီၤက့လီၤတဝဲ. တဘျီန့ၣ်နီၤ ကွၢ်လီၤဝဲဒၣ်ဖဲလီၢ်ခံလီၤန့ၣ် ဖုးမၤဆၢဖုးတဝဲ. တံၤတဲပြဲၤ တဲပြဲၤတဝဲ. သီသဲတဂ့ၤနၤ တံၤပကတဲမးနီၢ်ကုၢ်ဘီန့ၣ် ကျိပာ်အိၣ်ဒီးယလီၤဝဲ. တံၤကုၢ်ဘီန့ၣ်လၢကျိပာ်အိၣ်လီၤန့ၣ် တၢ်တဒုန့ၣ် ကိးပသူလံတဝဲ. ကိးပသူလံန့ၣ် ကလူအီၣ်မးခံကထၢသၢကထၢ ခံကထၢသၢကထၢနၤဧၢ, တဘျီန့ၣ်နီၤ ထိၣ် လီၤခိၣ်လိၤလိၤဖဲလီၢ်ခံန့ၣ် လီၤမၢ်လီၤဝဲ. ပှၤတဘျီန့ၣ်နီၤ ဖိသၣ်သၢဂၤန့ၣ်နၤဧၢ ခိၣ်ကဖီနၢ်ကဖီကၠူၣ်ကံၢ်ထီၣ်တဂၤဖျၢၣ်ဖျၢၣ်ဖးဒိၣ်တဝဲ, ခိၣ်ကဖီမ့ၢ်အရၤ အရၤရၤနၤဧၢ, ဒီးလီၤတူၢ်လီၤဆီတၢ်လီၤတံၢ်ဧၢ မ့ၢ်ကဘူးဒၣ်တဝဲ, မ့ၢ်ဘူးလီၤမ့ၢ်ဘူးလီၤတဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ, ကဲ သုမိၣ်သးမံမံနီၤ ဖါတံၢ်ကိးခိးတၢ် အဝဲဒုးအိၣ်တဒုတကးဘၣ်ဝဲ တၢ်သ့ၣ်တဖၣ်အံၤ ကဲဒၣ်တၢ်ကစူးတၢ်ကစၢ်လၢအအၢသီလီၤမးနီၤ. အဝဲဖဲဃုဝဲဒၣ်ဘၣ်ဃးလၢပတကိးဖါတိၢ်တဲာ်အံၤ သ့ၣ်ညါဝဲလီၤ အဲၣ်ဒိးအီၣ်ဝဲအဃိန့ၣ် မၤကဲထီၣ်သးအမျိုးမျိုးလီၤမးနီၤ. ပှၤတဘျီန့ၣ်တံၤကုၢ်ဘီန့ၣ်နီၤ ပှၤအူခီ အူခီအူခီနၤ မၤသးလၢမုၢ်တဘူးကဝီၤလံနီၤ. တံၤကုၢ်ဘီန့ၣ်ကိးက့ၤထၢဝဲဖိသၣ်သၢဂၤလီၤန့ၣ် ဖိသၣ်သၢဂၤဆ့ၣ်နီၤအိၣ်ခိးဒၣ်တံၤကုၢ်ဒီမံလီၤတဝဲ. တံၤကုၢ်ဘီန့ၣ်မံလီၤန့ၣ်နီၤ မံမီၢ်ဝဲဒီးလံတဝဲ. မံမီၢ်မတၤလဲၣ်န့ၣ် မံမီၢ်ဝဲလၢပကတဲမးနီၤ တၢ်အုးအိၣ်ခံဒူၣ်တဝဲ. တၢ်အုးန့ၣ်အဘီတဒူၣ်ဒီးအသူတဒုတဝဲ. တၢ်အုးအဘီတဒူၣ်ဒီးအသူတဒူၣ်န့ၣ်နီၤ လီၤဂာ်အ့ၣ်လိာ်သးကိးနဲၣ်လီၤတဝဲ. တကးဒံးဘၣ် အိၣ်ဒီးသ့ၣ်တခိၣ်တဝဲ သ့ၣ်တခိၣ်န့ၣ် သ့ၣ်မတၤလဲၣ်တဲတဘၣ်ဘၣ်တဝဲ. အသၣ်န့ၣ်မၤသး ပကတဲမးနီၤ ဂီၤဂီၤဂီၤတဝဲ. တၢ်အုးသူသူဒီးတၢ်အုးဘီဘီသ့ၣ်တဖၣ်န့ၣ်နီၤ အီၣ်ဝဲသ့ၣ်တခိၣ်န့ၣ်သၣ်န့ၣ် လီၤဂာ်အ့ၣ်လိာ်သး ထိလိာ်သး ကွၢ်လိာ်သး စၢလိာ်သး ဒဲလိာ်သး ယီၢ်လိာ်သးတဝဲ. ကိးမးကွံကွံကွၢ်ကွၢ်ကယၤန့ၣ်နၤ တဒုဒုဖးဒိၣ်နၤ မၤသးလၢအသူသ့ၣ်တဖၣ်န့ၣ် မၤသးချံမၤသးဂီၤဂီၤတဝဲ. မၤသးလၢတၢ်အုးဘီဘီသ့ၣ်တဖၣ်အံၤနီၤ အမဲာ်ချံန့ၣ် မုၢ်ဆ့ၣ်မုၢ်ဂီၤလီၤတဝဲ. ပှၤတဘျီန့ၣ်နီၤ ဘၣ်ဃးလၢတံၤပကတဲမးနၤ ကုၢ်ဘီန့ၣ်နီၤ မံမီၢ်န့ၣ်လီၤန့ၣ်တဝဲ. ပှၤတဘျီန့ၣ်ဂဲၤထၢၣ်မးရီနီၤ မုၢ်ဝါလံတဝဲ. ကွၢ်က့ၤဝဲဖိသၣ်သၢဂၤအံၤ တထံၣ်လၢၤဘၣ်တဝဲ. ဖိသၣ်သၢဂၤလဲၤဝဲလီၤ. ဟၢဖိဒိၣ် ဟၢဖိဒိၣ်နီၤ တၢ်မၤဘှ့ၣ်ယၢၤ အထၢၣ်အမီၤကျိဝါန့ၣ်အိၣ်လီၤယ့ၢ်လီၤတဝဲ. ပှၤတံၤကုၢ်ဘီန့ၣ် အိၣ်လၢသးဝံၤအ့ကမၣ်လံအသိး ဒီးဖိသၣ်သၢဂၤလဲၤဖဲလီၤ ပှၤလူၤကိးလဲၤလိၤ တဘျီန့ၣ် ဝံၤဒီးထၢၣ်မီၤဝဲဒီးကျိဝါလီၤန့ၣ်နီၤ. တံၤကုၢ်ဘီန့ၣ် ဖူလီၤသးဖဲသ့ၣ်ခီၣ်ထံးန့ၣ် စံၣ်လီၤလီၤယ့ၢ်လီၤတဝဲ. စံၣ်လီၤမးရီ ရီ ရီ ရီလီၤန့ၣ်နီၤ ကွၢ်ဒီးကၠိဒၣ်ခိၣ်ဃၢၤဝါ ဝါဝါနီၤ. ဖိသၣ်သၢဂၤဒုး အခီၣ်လီၢ်အိၣ်ဖဲလဲၣ်နၤ လူၤကွၢ်ကဒံလူၤကွၢ်ကဒါနၤဧၢတဝဲ. ပှၢ်မၤသးသံဒိၣ်ပှၢ်ဒိၣ်န့ၣ်နီၤ မၤသးနီၣ်တီၢ် ဒ်သိးတၢ်မုၢ်တၢ်ဘိအါ သံဒိၣ်ကျိၤသီအါန့ၣ်တဝဲ. ဟီၣ်ခိၣ်န့ၣ်မးန့ၣ်နီၤ နကွၢ်ဝဲခီၣ်လီၢ်မၤသးတဘၣ်ဒိၣ်ဒိၣ်ဘၣ်တဝဲ. တံၤကုၢ်ဘီန့ၣ်ကိး ကိး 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 ကိးဒီးဖံးအဖိနၤ ပှၤတဘျီန့ၣ်နၤဧၢ တၢ်ကိၢ်တၢ်ဂီၤထီၣ်လံ ဖိသၣ်သၢဂၤလဲၤဖဲလဲၣ်. တံၤကုၢ်ဘီန့ၣ်နၤအံၤ မၤတဘၣ်ဘၣ် ထီၣ်ညါလိၤလိၤဒ်နၤ. တံၤကုၢ်ဘီန့ၣ်ထီၣ်လီၤ တံၤကုၢ်ဘီန့ၣ်ထီၣ် ထီၣ် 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 ပှၤဒီးဖိသၣ်သၢဂၤလဲၤဖဲလဲၣ်န့ၣ် ထံၣ်ယၤတဘၣ်ဘၣ်နၤ တဘျီန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဃဲ ဃဲဃဲနီၤ. လူၤကွၢ်ဒၣ်ယၢ်ခီ ယၢ်ခီနၤ လူၤကွၢ်ဒၣ်ဝါဝါဝါနီၤ. တၢ်လီၤတူၢ်လီၤဆီဂုၤဂၤအိၣ်ထီၣ်မံၤဘၣ်တဝဲ. တဘျီနၢ်ဟူထီၣ်လၢတၢ်ကလုၢ်သီၣ်ကဒၢကဒၢတခါနၤဧၢတဝဲ. တၢ်ကလုၢ်သီၣ်ကဒၢကဒၢတခါန့ၣ်နီၤ မၤသးဒ်သိးနၤ ပှၤအူယူၤဝၤကီၤတဝဲ. တမ့ၢ်တၢ်ဖိတၢ်လံၤအူယူၤကီၤဘၣ် ကဲဒၣ်ပှၤကညီအူယူၤကီၤလီၤတဝဲ. ပှၤတဘျီတံၤကုၢ်ဘီန့ၣ်နီၤ ဂဲၤထၢၣ်ဘျၢတ့ကျါနၤ ဒီးဝဲနၤယၢ်ခီ ယၢ်ခီ ယၢ်ခီနၤဧၢ, ကမၤဝဲတၢ်အူယူၤဒီး မ့ၢ်ဃးဃ့ဧါနၤဧၢ, ဟ့ဒီး ဖဲတၢ်ခီၣ်ထံးနီၤ လၢတၢ်ဒီခိၣ်တၢ်တုၤနီထံၣ်ဒီး ထံၣ်တဘၣ်လဲၣ်နၤ. တံၤကုၢ်ဘီန့ၣ် ဖဲကလဲၤတၢ်ကလဲၤဝဲဖဲတၢ်အူယူၤကီၤန့ၣ်နီၤ ပှၤတဘျီန့ၣ်နၤ နၢ်ဟူထီၣ်က့ၤဝဲလၢတၢ်ဖီခိၣ်တဝဲ မၤသးဒ်သိးပကတဲမးနီၤ ဖိဒံဖိသၣ်သူၣ်က့သးပှၢ်နၤဧၢ တဲတၢ်သီၣ်ကဒၢကဒၢနီၤ မၤသးတဝီဖဲန့ၣ်ကအိၣ်တဖျၢၣ်ဒီးက့တဝဲ, ဒီးလီၤတူၢ်လီၤဆီတၢ်လီၤ. တဘျီဒီးမၤတဘၣ်ဝဲနၤဧၢ, တံၤကုၢ်ဘီန့ၣ်ထီၣ်ဒီးယ့လီၤ, တံၤကုၢ်ဘီန့ၣ်ထီၣ် ထီၣ်ကီကီ အိၣ်ဒီးတၢ်ပလီၢ်လီၤ ထီၣ်ကီကီကၠီၤတၢ်ကျိလီၤတဝဲ. တဘျီန့ၣ်ဖျီ ဖျီ ဖျီလီၤန့ၣ်နၤ ပှၤမၤသးလၢမုၢ်လီၤယၢၤဘီဘီလီၤန့ၣ်နီၤ, ခီလီၤဝဲလၢကစၢၢ်ဖးသူအဒီခိၣ်တၢ်ကတီၢ်ထံးလီၤန့ၣ်တဝဲ. ဒီးဒ်လီၤခီလီၤ အိၣ်ဒီးပကတဲမးနီၤ လၢၢ်ဖးဒိၣ်ဒ်သိးပကမၤန့ၣ်တဝဲ, ကဲဒၣ်လၢၢ်ဒီဖျၢၣ်လီၤနီၤ. ထံသ့ၣ်တဖၣ်စံပျ့ၤနီၤ ကတီၢ်ထံးလၢအဝၣ်ဘးခီန့ၣ် အိၣ်ဒီးတဝီဖျၢၣ်တဝဲ. ယၤတဘၣ်လဲၣ်တဂၤအံၤ, ပှၤတံၤကုၢ်ဘီန့ၣ်နၤ လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ, ပှၤမၤသးဒ်သိးပကတဲမးနၤ ပှၤဒူပှၤသဝီသ့ၣ်တဖၣ်န့ၣ်နီၤ အိၣ်ဒၣ်ပိာ်အပၢ်န့ၣ် တဲဝဲဒ်သိးပှၤထိၣ်လံာ်လၢပျၢၤနီၤ ဒ်သိးပတဲမးတၢ်ကူတၢ်ကၤသ့ၣ်တဖၣ်န့ၣ် အိၣ်တစိၢ်လီၢ်လီၢ်ဒ်န့ၣ်လီၤတဲဝဲ တလဲၤကူတလဲၤကၤစုတဘှါဘၣ်တဲဝဲ. ကွၢ်ဝဲန့ၣ် မ့ၣ်အူခုၣ်နီၣ်ဘျုးဘျုးနီၤ လၢတ့ထီၣ်ဟံၣ်ဃီဒီးတ့ထီၣ်ဟံၣ်ဃီလီၤ လၢအီၣ်မီၤကျိဒီးအီၣ်မီၤကျိလီၤ. လၢဖိဒံဖိသၣ်နီၤ ဟးလိာ်ကွဲစံၣ်လိာ်ကွဲဒီးစံၣ်လိာ်ကွဲလီၤတဲဝဲ. တံၤကုၢ်ဘီန့ၣ်ကနၣ်ယၢ်ခီ ယၢ်ခီ ယၢ်ခီနၤ အ့ၣ်ဟ့ၣ်ဒီးတဝီလၢဖျၢၣ်ထံးတဘၣ်လဲၣ်နၤ. ကစၢၢ်ဖါသူ ကစၢၢ်ဖါသူဒီး တဝီအိၣ်ညါဒီဒူၣ်ဒီထၢနၤဧၢ တဝီဖိနၤ, ပှၤမၤတဘၣ်ဘၣ်နၤဧၢ ကလဲၤလိၤလိၤလံတဝဲ. တဘျီတံၤကူဘီန့ၣ် ဖျိးဖျိးဖျိးတဖျဲးဘၣ်နၤ ကွၢ်ကဝဲလၢအံၤနၤဧၢ ပှၤဆၢထၢၣ်ခိးခံဂၤတဝဲ. ပှၤတဘျီန့ၣ်ဒီး တံၤကူဘီန့ၣ် ပတုာ်မၤခရုလီၤ. တံၤကူဘီန့ၣ် ဖဲအဝဲပတုာ်အဆၢကတီၢ်န့ၣ်တဝဲ ပှၤခံဂၤန့ၣ်နၤ ဝၢ်ဃီၤစုတဝဲ. ဒူဖုလ့လ့ ဘၣ်ပိာ်ဒီး ယလီၤနၤလိဘၣ်တၢ်မၤစၢၤဝဲဒုး, နမ့ၢ်နမၤစၢၤဝဲဒုးတညီဘၣ်တဝဲ. မ့ၢ်နမၤစၢၤနၤဝဲဒီးတညီဝဲလၢကျဲဒ်လဲၣ်နၤဒူဖုတဝဲ. ဟဲထီၣ်ထီၣ်အံၤဒီး အဝဲတဝီသူၣ်ကံၢ်သးပှၢ်ဒီး ပတဝီခိၣ်တဝီနၢ်လိဘၣ်နၤမးနီၤ. သနာ်က့တဲထီၣ်ဝဲ မိၢ်ဆိတမှံၤကဲတဂၤ, မိၢ်ဆိတမှံၤကဲတဂၤန့ၣ် ကဟဲမၤခုၣ်မၤကဘၣ်လီၤတၢ်လီၤမးနီၤ. ကဟဲဒ်သိးပကတဲမၤနၤဖံးစံးက့ၤတၢ်ဂ့ၢ်လီၤ. မ့မ့ၢ်အဂုၤအဂၤဒုး ပကတဲမၤနီၤ ပမၤလၢကစၢ်ဝဲတသ့ဘၣ်ဒၣ်. ပှၤတံၤကူဘီန့ၣ် ကွၢ်ခိၣ်ကွၢ်နၢ်နၤဧၢ, ဒီးမၤတဘၣ်လီၤယ့ၢ်မးနီၤ. ပှၤတဘျီသံကွၢ်သံဒိးထီၣ်ဝဲပှၤခံဂၤနီၤ ယ့ၢ်လီၤတဝဲ. တမ့ၢ်ဘၣ် လဲၤအိၣ်တကိးသုတဝီသူၣ်ကံၢ်သးပှၢ် တဝီခိၣ်တဝီနၢ်န့ၣ်မ့ၢ် လၢသးဖိဒိၣ်ခွါသၢဂၤန့ၣ် ထံၣ်ယၤတဘၣ်လဲၣ်နၤ. နဖိဒိၣ်ခွါသၢဂၤန့ၣ် နဃုအီၣ်ညီကါကံၤဒုးတညီလီၤမးနီၤ. နမ့ၢ်မၤသကိးတၢ်တပှၤန့ၣ် နဖိဒိၣ်သၢဂၤန့ၣ် နဃုကဘၣ်လီၤ. နမ့ၢ်တမၤသကိးတၢ်တပှၤဒုး တညီဒီးက့ၢ်ဘၣ် နဒိၣ်ဖုဧၢ, ကတဲညီနၤလိၤလိၤဘျဲဘျဲလီၤမးနီၤ. အဝဲအံၤ လဲၤအိၣ်တကိးပတဝီခိၣ်တဝီနၢ်နီၢ်တတဲာ်တီဖိ, မ့ၢ်ဝံၤဘျီန့ၣ် တဝီခိၣ်တဝီနၢ်ကတဲနၤဒ်လဲၣ်န့ၣ် ပကသ့ၣ်ညါလီၤမးနီၤ. ပှၤတဘျီန့ၣ်ဒီး တဲနီၢ်သးဘၣ်နၢ်ဘၣ်နၢ်လီၤန့ၣ်ဒီး တံၤကူဘီဒီး အ့ဟ့လီၤတူၢ်လီၤဆီကွၢ် ကပိာ်ညီနခံတဝဲ. တံၤကူဘီန့ၣ်ပိာ်လီၤ, တံၤကူဘီန့ၣ်ပိာ်, ပိာ်ပိာ်ပိာ်နၤ ပှၤဖျဲးဖိနၤ တုၤဖဲတဝီဘျီန့ၣ်တဝဲ. ပှၤလီၤဂာ်ဒီးတဝီနီၢ်မုာ်မုၢ်ဆ့ၣ်မုၢ်ဂီၤလီၤတဝဲ. တဘျီန့ၣ် တံၤကူဘီန့ၣ်နီၤ ကွၢ်ကၠိဝဲမဲာ်ညါလိၤလိၤန့ၣ်နီၤ အိၣ်ဒီးဖုသးပှၢ်ဒီးဖံသးပှၢ်တဂၤခံဂၤနၤဧၢ, ဆ့ၣ်နီၤဒီးဒ်သိးပကတဲမးနၤ တဲသကိးတၢ်ပျးစုပျးခီၣ်နီၤ, လီၤဂာ်မ့ၢ်တမုာ်နၤတမုာ်ဘၣ်တဝဲ. ပှၤတဘျီန့ၣ်နၤဧၢ, ဖုသးပှၢ်လၢအမၢလီၤဝဲနီၤ တံၤကူဘီတဂၤန့ၣ် ဂဲၤထၢၣ်မးရီဒီး ပှၤသးပှၢ်နၤကသ့ၣ်နၤဧၢ ဆးဆ့ဒံနီၤယ့ၢ်လီၤတဝဲ. ဒီးဖျီဖိဒိၣ် မၢလီၤနသုတုၤလံမုၢ်, တုၤလံအီၤ ဝဲဒၣ်ဖုဖးဒိၣ်တဝဲအံၤ မ့ၢ်ဒၣ်ပှၤတမှံၤတပျီၤ မိၢ်ဆိတမှံၤညါလီၤတဝဲ. ကဲကဲကဲ ဖိဒိၣ်ဝဲထီၣ်ထီၣ်တဝဲ. ပှၤတဘျီတံၤကူဘီန့ၣ်ဆီၣ်မ့ၢ်န့ၣ် ဃဲဃဲနီၤ. ဒီးတဝီလၢဖျၢၣ်ဒီးနၤဧၢ သးဟးဝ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 းနီၤ, ပှၤထံၣ်တဝီတဖျၢၣ်ဘၣ်တဖျၢၣ်ဂၤလီၤတူၢ်လီၤဆီဘၣ်သးဒီးယ့ၢ်နၤဧၢ ဖါတံၢ်တဝဲ. တဂၤလၢကစၢ်လီၢ်ကစၢ်ကျဲလီၤ ဘၣ်ကိၢ်ဘၣ်ဂီၤတဂ့ၤ. အဝဲဒီးနဟဲဒၣ်အံၤ မ့ၢ်ဒၣ်ဖုတၢ်လီၢ်တၢ်ကျဲလီၤမးနီၤ, ဖါတံၢ်တၢ်လီၢ်တၢ်ကျဲလီၤ. ခံမံၤတမံၤဒီးန့ၣ် နဃုပှၤလီၤမၢ်သၢဂၤန့ၣ်မ့ၢ် ပှၤလီၤမၢ်သ့ၣ်တဖၣ်န့ၣ်မ့ၢ်ယၤ မိၢ်ဆိသ့ၣ်တဖၣ်န့ၣ် ဒီးပဃုဝဲဖါတံၢ်တဝဲ. နမ့ၢ်ဃုပှၤလီၤမၢ်န့ၣ် နကဘၣ်မၤသကိးတၢ်ဒီးသးလီၤ. နမ့ၢ်တမၤသကိးတၢ်ဒီးသးဘၣ်န့ၣ် ပှၤသၢဂၤနဃုတဘၣ်ဘၣ်. ခံမံၤတမံၤန့ၣ် နတကိးလၢလီၤမၢ်သ့ၣ်တဖၣ်အံၤ တလိၣ်ဆၢမုၢ်လၢ်တၢ်လၢအိၣ်လၢဂ့ၤမးနီၤ. အဝဲစုကတၢၢ်ခီၣ်ကတၢၢ်ဒီး ကျဲကတၢၢ်လၢာ်လံမးနီၤ. အဝဲသ့ၣ်န့ၣ် မ့ၢ်ဘၣ်တဲလိၤလိၤန့ၣ် သံလံနၤဖါဖိဒိၣ်တဝဲ. ပှၤတံၤကူဘီန့ၣ် ကနၣ်ယါခီယါခီနၤဧၢ, ယူၢ်လီၤမၤထၢပဒံကြီနၤ. တမ့ၢ်ဘၣ်အံၤနၤဖါတံၢ်, ပှၤမိၢ်ဆိတဝီန့ၣ်သံအီၤ, မိၢ်ဆိတဝီန့ၣ်သံလံ. အံၤအဝဲအံၤနီၤ ယကတဲနၤမးနီၤ, ဒ်သိးနကထံၣ်က့ၤဖိသၣ်သၢဂၤန့ၣ် မ့မ့ၢ်မိၢ်ဆိလီၤမၢ်သ့ၣ်တဖၣ်န့ၣ် တလိၣ်လၢၤဘၣ်, အသးသမူနဃုတချုးလၢၤဘၣ်. နမၤစၢၤအီၤတန့ၢ်လၢၤဘၣ်မးနီၤ, အခါအံၤဒုး ကဲထီၣ်က့ၤဟီၣ်ခိၣ်လၢာ်လံ. ခံမံၤတမံၤဒီးန့ၣ် ဖိသၣ်သၢဂၤအံၤ နမၤစၢၤအီၤကန့ၢ်လီၤ, မၤသကိးတၢ်ပှၤ. သနာ်က့ခဲမုၢ်ဆ့ၣ်န့ၣ်ဒီး ဘၣ်သ့ၣ်သ့ၣ်န့ၣ် တၢ်ဒုးတၢ်ယၤကကဲထီၣ်, တၢ်ဒုးတၢ်ယၤမ့ၢ်ကဲထီၣ်န့ၣ် နကျိန့ၣ်ဒီး ခးတီတီဖဲတၢ်အုးအဒိၣ်ကတၢၢ်နီၤ, ဆၢထၢၣ်ကွၢ်တၢ်သ့ၣ်ခံ နကွၢ်မ့ၢ်လီၤတူၢ်လီၤဆီန့ၣ် ခးတကျိန့ၣ် ဖိဒိၣ်အဝဲအံၤ ဖိသၣ်သၢဂၤနကထံၣ်က့ၤလီၤ. ခံမံၤတမံၤဒီးန့ၣ် ဘၣ်ဃးလၢနတကိးမိၢ်ဆိလီၤမၢ်သ့ၣ်တဖၣ်န့ၣ် နကထံၣ်က့ၤလီၤ. အဝဲအံၤ နမၤသကိးတၢ်ဒီးသးန့ၣ် သးကနဲၣ်ပၠးနၤခဲလၢာ်လီၤမးနီၤ. ပှၤတဘျီန့ၣ်ဒီး ဘၣ်ဃးလၢ ကုၢ်ဘီန့ၣ်ကနၣ်ယါခီ ယါခီ ယါခီနၤ, အံၤဟ့ၣ် ဟဲဃုပှၤညီဒုး မၤတဘၣ်ဘၣ်, မ့ၢ်ဃုဒီးကဘၣ်ဃုလီၤ. ယၤဖါတံၢ် ကအၢၣ်လီၤအီလီၤနၤ တုၤလီၤတီၤလီၤလီၤ. တၢ်အၢၣ်လီၤလီၤတူၢ်လီၤဆီတဒု တၢ်ဒုးတၢ်ယၤမ့ၢ်ကဲထီၣ်န့ၣ် သးကခးသံက့ၤအီၤဖဲတဘျီဃီတဝဲ. ယၤ အဝဲန့ၣ် အဝဲန့ၣ် ဖိဒိၣ်တဝဲ. ကဲ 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 မ့ၢ်နီၣ်မ့ၢ်အီၣ်ထံဝံၤဒီး ယလဲၤနၤဖိဒိၣ်တဝဲ. ပှၤဒီးဟုသးဒီးလၢာ်လံ. ဖါ ဖိဒိၣ်တဂၤခံဂၤဝံၤတပၢၢ်ဒီးလီၤ မၤစၢၤလိၤလီၤတယၤတဘၣ်လီၤယိၣ်ဘၣ်နၤဧၢ. ကဲ မၤတဘၣ်ဘၣ်အံၤ. တဘျီန့ၣ်ကိးဃီၤဝဲနီၤ ပှၤလဲၤဆှၢဝဲဒၣ် ပကတဲနၤဖါကုၢ်ဘီသ့ၣ်တဖၣ်န့ၣ်တဝဲ. မၢက့ၤဖီမ့ၤဖီထံဘျီန့ၣ်နီၤ ဖါကုၢ်ဘီန့ၣ်တဲပျးဝဲနီၤ လီၤမၢ်ဒုးဝဲန့ၣ်ဝဲန့ၣ်နၤဧၢ, သးမံၤဒုးအဝဲန့ၣ် ဒ်သိးသးအိၣ်သးဒူသးတဝီန့ၣ်နီၤ အဝဲန့ၣ်ဝဲန့ၣ်. တံၤကုၢ်ဘီန့ၣ်တဲပျးအီၤတတီၤ တတီၤတတီၤနီၤ တုၤလၢကတၢၢ်ကတၢၢ်ဘျီန့ၣ်တဝဲ. ပှၤတံၤကဘီန့ၣ်နီၢ်ခဲန့ၣ်နၤ, ဆ့ၣ်နီၤကနၣ်ထံၣ်ဒၣ်ယၢ်ခီယၢ်ခီနၤ, တၢ်သးပှၢ်န့ၣ်ကွၢ်ဃီဝဲဖးကဘီန့ၣ်, ကျဲကျါခိၣ်ကျဲ, ကျဲကျဲ အၢယၤအၢယၤ, ဖိဒိၣ်မၤတဘၣ်ထီၣ်က့ၤဘၣ်, အဝဲန့ၣ်မ့ၢ်မၤစၢၤဘၣ်ဖါတံၢ်ဒုး နကထံၣ်က့ၤလီၤ, ပှၤလီၤမၢ်ဒီးဖိသၣ်လီၤမၢ်သ့ၣ်တဖၣ်န့ၣ်, ဖိသၣ်သၢဂၤန့ၣ် နကဲန့ၣ်သးသမူကန့ၢ်လီၤမ့ၢ်နီၤ, ပကတိစၢၤမၤစၢၤနၤလၢအဂ့ၤကတၢၢ်လီၤ, နမ့ၢ်သူၣ်အိၣ်သးအိၣ်မၤစၢၤပှၤန့ၣ် ဖိဒိၣ်တဝဲ အၢယၤအၢယၤ, ဖါတံၢ် ပမၤစၢၤအီၣ်သးခံခီယၢ်ခီယၤတဝဲ, ပှၤတဘျီန့ၣ် ပဘၣ်တဲလီၤ, အဖုၣ်န့ၣ်နီၤ လဲၤပူၤကွံာ်သးနၤဧၢ, ဖဲပှၤဖီတ့ၢ်အိၣ်ဒၣ်တဖျၢၣ်ဝဲဟဲတုၤလီၤန့ၣ်ဒီး အီၣ်မ့ၤအီထံလီၤ. အီၣ်မ့ၤအီထံလီၤန့ၣ်နီၤ တံၤကဘီန့ၣ်နၤ ဘၣ်တဲလၢဖုၣ်န့ၣ် အိၣ်ဘူးအိၣ်သါဖဲတနၤ တၢ်လီၤတူၢ်လီၤဆီအိၣ်နီတမံၤတဝဲ, ခံနၤတနၤလီၤန့ၣ် တၢ်သးပှၢ်တဲထီၣ်ဝဲလံ, အဝဲတနၤညါအံၤ မုၢ်ဟါလီၤမဲာ်တုၤလီၤန့ၣ်, ဖိဒိၣ်ဧၢ ကကဲထီၣ်လီၤနီၤ. သနာ်က့ပှၤကူပှၤကၤတၢ်အသူသ့ၣ်တဖၣ်န့ၣ် ကဟဲမ့ၢ်နီၤ, ပဝဲပတဝီအံၤ ပှၤကူပှၤကၤတၢ်အဘီမ့ၢ်နီၤ, တက့ၢ်ဒီးကၤတၢ်အဘီတဝဲ, ပှၤတဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ, ပှၤတံၤကဘီန့ၣ်နၤ အိၣ်ခိး အိၣ်ခိးနၤ, ပှၤတဘျီန့ၣ်နၤဧၢ, လၢတဝီပကတဲမးကတီၢ်ထံးန့ၣ် ကလုၢ်သီလံ, ဖုဖးဒိၣ်ဧၢ, တိတိဟဲလံ ဖုဖးဒိၣ်ဧၢ ဟဲလံတဝဲ. ပှၤတဘျီန့ၣ်ဘၣ်တဲလီၤ, အဖုၣ်န့ၣ်နၤ, ပှၤတုၤလၢတၢ်သးပှၢ်န့ၣ်ကနၢ်ဟူန့ၣ်လီၤန့ၣ် ကိးဝဲတံၤကဘီန့ၣ် ဖိဒိၣ်ဧၢ, ကၠီတကျိခိၣ်န့ၣ် ဖျိးတဝဲ. ပှၤတံၤကဘီန့ၣ် ဝံၤခိၣ်ခံဃၢၤဒီးယဲၢ်ဝဲနၤ, ကၠီဒီးကျိတခိၣ်န့ၣ်ညိလီၤန့ၣ် ဖျိးဒီးယဲၢ်လီၤဝဲ. တဘျီန့ၣ်နီၤ ဖျိ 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 ဖျိနၤ, ပှၤတဖံးယဲၢ်ဝဲနၤ ကွၢ်ကၠိဝဲလၢဝဲယံၤနၤဧၢ, ဒ်သိးဖုသးပှၢ်တဂၤတဲဝဲန့ၣ်နီၤ, ပှၤနီၢ်ကီၢ်တဝဲ, ပှၤကူပှၤကၤတၢ်သူသ့ၣ်တဖၣ်န့ၣ်နီၤ, ပှၤဒီးအိၣ်ဆီကြီဒီးကွဲဘိနၤဧၢ, ဒီးဃ့ဒီးကွၢ်ဒီးနီၣ်တီၢ်လီၤယဲၢ်လီၤ. ခဲန့ၣ်တံၤကဘီန့ၣ် ကွၢ်လီၤက့ၤဝဲလၢတၢ်သးပှၢ်တဂၤလီၢ်ခံန့ၣ် မ့ၢ်ကီးကွၢ်လီၤဝဲဘၣ်တဲဝဲ, ကွၢ်လီၤန့ၣ် ထံၣ်ဝဲပှၤကူပှၤကၤတၢ်ဘီတဲဝဲ, မၤသးဘီပှၢ်ဘီပှၢ်နၤဧၢ, ဒီးဃ့ဒီးကွၢ်ဒီး ပကတဲမးနီၤဒီးချံၣ်ဒီးပျၢ်လီၤယဲၢ်လီၤဝဲ. လၢတိၢ်နီၣ်သးတဘျီန့ၣ် တဲလၢဂ့ၤနၤ, ပှၤနၤကျီယၤကျီနၤထိယၤထိတဝဲ, တံၤကဘီန့ၣ် တဘၣ်နီတမံၤဘၣ်တဲဝဲ, ပှၤမၤဝဲညီနာ်က့သ့ၣ်န့ၣ် တဘၣ်နီတမံၤဘၣ်တဲဝဲ. ပှၤတဘျီတံၤကဘီန့ၣ် ကွၢ်ဃီတၢ်သးပှၢ်တဂၤန့ၣ် ဆူၣ်မးတဲဝဲ, ဖီၣ်ကိးဝဲဝဲ ကးဆ့ကၤသူသူသ့ၣ်တဖၣ်ထံၣ်တဒုနီၤယဲၢ်လီၤတဲဝဲ. ပှၤတဘျီတံၤကဘီန့ၣ် ကွၢ်ဃီကၠိလၢတၢ်သးပှၢ်အိၣ်န့ၣ် ဖါတံၢ်ဧၢ မၤယဲလဲၣ် ခးဒီးကျိဒီးတဘၣ်နၤဧၢ, ခံမံၤတမံၤဒီးပှၤသ့ၣ်တဖၣ်လီၤဂာ်မၤသးတဘၣ်နီတမံၤဘၣ်, သးထိအီၤဒီးတဘၣ်နီတမံၤဘၣ်နၤ. ဟ့ နမူနဒါန့ၣ် ဖါတံၢ်ကတဲနၤဒီး လီၤတူၢ်လီၤဆီတခါန့ၣ်လီၤတဲဝဲ. ပှၤတဘျီန့ၣ်နီၤ မၤသးဒ်သိးနၤ တၢ်အုးဘီဘီသ့ၣ်တဖၣ်န့ၣ်နီၤ ပှၤဆိးလီၢ်ခံကယီတဲဝဲ. ဆိးလီၢ်ခံကယီယီဟဲလၢအယံၤန့ၣ်နၤဧၢ, ပြံဒုဘၣ် ဒ်သိးဖုသးပှၢ်တဲန့ၣ်ဝဲ. ဟဲတဝံၤအသးဖဲ သ့ၣ်ဒ့ဝၣ်ဒ့လိၤန့ၣ်နၤဧၢ, ယီၤယုၤ ယီၤယုၤနီၤ ဖုသးပှၢ်တဲထီၣ်ဝဲလံ. ကဲ အဝဲတၢ်တဒုအံၤလီၤ တၢ်ဖိဒိၣ်ဧၢ ခးတီတီဖဲသးနါပှၢ်န့ၣ်နီၤ, မၤထီၣ်ဒီးတၢ်သ့တၢ်ဘၣ်န့ၣ်တဲဝဲ. ဒီးဖုသးပှၢ်သ့ၣ်ညါလၢယိၤဒီး တၢ်သ့တၢ်ဘၣ်ခါတယၤတဘၣ်လဲၣ်နၤ, ပှၤတဘျီန့ၣ်နီၤ တဝံၤဒိၣ်ခံဃၢၤဒီးယိၤဝဲတဲဝဲ. တံၤကဘီန့ၣ်နီၤ ရိးထီၣ်ဝဲကျိခိၣ်ထီၣ်ဒီးတၢ်သ့တၢ်ဘၣ်တၢ်ဖံးအါဖိနီၤ, ပညိၣ်ဝဲလိၤလံဧါ, လိၤလံလီၤန့ၣ်နၤ ပာ်အိၣ်ထီၣ်လံနၤဧၢ, ပှၤတၢ်အုးဖးဒိၣ်န့ၣ်တုၤလၢပိၢ်လီၤန့ၣ် လီၤတဲာ်လံတဲဝဲ. ဝံၤ ပာ်အိၣ် တဘျီန့ၣ်နၤဧၢနီၤ, ထိပဃးစု ထိပဃးခီ ပြီပြး ပြီပြး ပြီပြးလီၤန့ၣ် တၢ်အုးဖးဒိၣ်န့ၣ်သံက့ၤဝဲန့ၣ်လီၤ. ပှၤတုၤလၢတၢ်အုးဖးဒိၣ်သ့ၣ်တဖၣ်သံလီၤန့ၣ် တဘျီတၢ်အုးသူသူသ့ၣ်တဖၣ်နၤဧၢ ဒီးဘၣ်ဒိဒီးဘၣ်ထံးနၤဧၢတဲဝဲ. ပှၤသွံၣ်လီၤပှီၤယုာ်ဒီးယဲလီၤ ထိလီၤခိၣ်န့ၣ် က့ၤက့ၤလီၢ်ခံန့ၣ်နၤ လီၤဂာ်ပျံၤပှၤဖုးတၢ်သ့ၣ်တဖၣ်န့ၣ်နီၤ, ဘၣ်ဃးလၢပကတဲမးနၤ ပှၤသီးဆံးကၤသူသူသ့ၣ်တဖၣ်န့ၣ်မးနီၤ. တဘျီန့ၣ်နၤ ပှၤနၤစံၣ် ယၤစံၣ် နၤစံၣ် ယၤစံၣ်နၤဧၢ, ပှၤတဘျီန့ၣ်လီၤမၢ်လၢပျီလီၤဝဲ. ပှၤတံၤကဘီန့ၣ်နၤ တဲထီၣ်ဒ်လဲၣ်ဖုဧၢ, အဝဲအတံၤဧၢသံလံတဲဝဲ, တဘၣ်နီတမံၤဘၣ် အဝဲအဖိအလံၤစံၣ်လၢာ်လံ ပှၤကၤဆံးကၤသူသူသ့ၣ်တဖၣ်အံၤတဲဝဲ. ပှၤတဘျီန့ၣ်ဘၣ်တဲလၢအဖုန့ၣ်နီၤ ထိလီၤခိၣ်လီၤန့ၣ်ဒီး ပှၤလီၤဘှံးလီၤတီၤဒီးက့ၤတဲဝဲ. တဲထီၣ်သးဘၣ်နၢ်ဘၣ်နၢ်ဒီးက့ၤဝဲလၢဖုသးပှၢ်ဟံၣ်လီၤန့ၣ် ဖုသးပှၢ်တဲဝဲဒ်လဲၣ်. ကဲဖုလံၤ နလဲၤလိၤလိၤနီၤ ခဲမုၢ်ဆ့ၣ်န့ၣ် နကထံၣ်ဝဲချၢၣ်ဖးဒိၣ်တခိၣ်, ချၢၣ်ဖးဒိၣ်တခိၣ်န့ၣ် နကထံၣ်န့ၣ် တၢ်အုးဘီဘီလဲၤလီၤမးနီၤ. သနာ်က့စဲးလဲၤဖဲအမဲာ်ညါန့ၣ် နကထံၣ်ဝဲဒီးတၢ်လီၢ်တၢ်ကျဲလီၤတူၢ်လီၤဆီဖဲနခါ. သနာ်က့န့ၣ် ဖိသၣ်သၢဂၤန့ၣ် အိၣ်ဖဲလီၤ. ခံမံၤတမံၤန့ၣ် နတကိးလၢလီၤမၢ်တ့ၢ်သ့ၣ်တဖၣ်န့ၣ် အိၣ်ဖဲလီၤဖုလံၤ. အဝဲဖုဒုး အဝဲဒီးတဲနၤပှဲၤလီၤမးနီၤ အဂုၤအဂၤတအိၣ်ဘၣ်ဖုလံၤ. အဝဲနမ့ၢ်ထံၣ်က့ၤတၢ်လီၤတူၢ်လီၤဆီတမံၤဂ့ၤတမံၤဂ့ၤနီၤ အဝဲအံၤ နက့ၤဒၣ်လီၢ်ခံန့ၣ်ဝံၤလီၤ. နတလိၣ်စဲးလဲၤလီၤမးနီၤ နမ့ၢ်လဲၤဒုးတညီဘၣ် နကဘၣ်ကီဘၣ်ခဲဒိၣ်လီၤဖုလံၤ. ပှၤတံၤကဘီန့ၣ်နီၤ ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤ, အပှၤကမ့ၢ်ဧါဒီးဖါတံၢ်ဒၣ်အံၤ, မ့ၢ်လီၤ မ့ၢ်လီၤသံဒိၣ်ပှၢ်ဒိၣ်ဝဲနထံၣ်ကစူၤကစၢ်ဘၣ် အဝဲအံၤ ဖါတံၢ်အဲၣ်ဒိးဟ့ၣ်ပလီၢ်နၤဒ်လီၤမးနီၤ. ပှၤတဘျီန့ၣ်မၤသးဒ်သိးပကတဲမးနီၤ ဖီဖီမုၢ်တကွၢ်နါလီၤနၤ ပှၤတံၤကဘီန့ၣ် အိၣ်သးမံၤအီၤလီၤက့ၤ မၤတဘၣ်အီၤနီၤ တဲထီၣ်ဖါတံၢ်ဧါန့ၣ်, ကဲတံၤဧၢ လီၤဘှံးလီၤတီၤရၤမးကမံလီၤတဝဲ တံၤကဘီန့ၣ်နီၤ ပှၤတၢ်မံတၢ်ဂဲၤခါမ့ၢ်အိၣ်လဲၣ် တဲဘၣ်ဝဲဒီး ဘိၣ်သးမံတပှၢ်တၢၢ်န့ၣ် နၤဧၢ တီၢ်လီၤဒီးမံလီၤယလီၤတဝဲ ကသါမးကြီ ကြီ ကြီ တဖျဲဝဲဒၣ် နၢ်ဟူထီၣ်လၢ ပကတဲဘၣ်နၢ်ကုပူၤန့ၣ်တဝဲ ပှၤတၢ်သီၣ်မးကွံာ်ကွံာ်ကွၢ်ကွၢ်နီၤ လီၤဂာ်တၢ်အုးကိးန့ၣ်တဝဲ ဒီဒူၣ်ဒီထၢန့ၣ်တဝဲ တံၤကဘီန့ၣ် ကၠီထီၣ်ဝဲမဲာ်ကယီ ကယီ ကယီကစၢ်ဧၢ, ချၢၣ်ဖးဒိၣ်တခိၣ်န့ၣ် သၣ်မံဂ့ၤမးတဝဲ ချၢၣ်ဖးဒိၣ်တခိၣ်န့ၣ်ဖဲ ပကတဲမးနီၤ အဒံးအလၣ်လိၤန့ၣ် နသၣ်မံဂီၤပာ်တဝဲ ပှၤချၢၣ်ဒီးတခိၣ်သၣ်မံဒီးသၣ်မံဒီတခိၣ် သနာ်က့န့ၣ် ချၢၣ်သၣ်မံသ့ၣ်တဖၣ်န့ၣ်နီၤ တဖျၢၣ်မးန့ၣ်နၤ တလီၤတဲာ်လၢချၢၣ်ခီၣ်ထံးနီတဖျၢၣ်ဘၣ်တဝဲ ပှၤတံၤကဘီလူၤကွၢ်ယၤကီယၤကီနၤဧၢ ထံၣ်ယၤဘၣ်လံ မနၤကဒုးဘၣ်ဒီးတၢ်အုးသူသူသ့ၣ်တဖၣ်အံၤနီၤ ကဟဲမၤနၢၤအီၣ်ဃီၣ်ဝဲတၢ်အုးဘီဘီသ့ၣ်တဖၣ်အံၤ, ခီဖျိလၢတၢ်အုးဘီဘီသ့ၣ်တဖၣ်လိၣ်ဘၣ်သးတၢ်မၤစၢၤအဃိန့ၣ် သးမၤစၢၤအီၤလီၤဘၣ်ဒီး တၢ်အုးဘီဘီသ့ၣ်တဖၣ်န့ၣ် ဘှါမး ဒီးဖါတံၢ်ကုၢ်ဘီန့ၣ်ဝဲ ညါအိၣ်လီၤဖဲဖါတံၢ်ကုၢ်ဘီန့ၣ် ထီၣ်လၢပံာ်ပၢ်ခိၣ်နၤဧၢ, ဖုလဲၤဖုသူဝဲတံၤကုၢ်ဘီခီၣ်န့ၣ်တဝဲ တဘျီန့ၣ်နၤ ပှၤဘၣ်တဲလၢဖုန့ၣ်ဒီး တံၤကုၢ်ဘီန့ၣ် လူၤကိးဝဲဖုသးပှၢ်နာ်က့သ့ၣ်န့ၣ် ကိးဝဲတဘၣ်လီၤဘၣ်. မံမနၤကလၢဖုသးပှၢ်ဟံၣ်ပူၤမးနီၤ, အဝဲတမ့ၢ်လၢဖုသးပှၢ်ဟံၣ်ပူၤလီၤဘၣ် လၢချၢၣ်ဖးဒိၣ်ခိၣ်န့ၣ်ခီၣ်ထံးတဝဲ. ဘၣ်မနုၤဃိလဲၣ်နီၤ တံၤကုၢ်ဘီထံၣ်ယါဝဲနီၤ တၢ်အုးန့ၣ်အိၣ်ခံဒူၣ်တဝဲ. တၢ်အုးန့ၣ်အိၣ်ခံဒူၣ်န့ၣ်နီၤ ဂုၤအီၣ်ဝဲချၢၣ်သၣ်တခိၣ်န့ၣ်တဝဲ, တၢ်အုးသူသူတဒူၣ်ဒီး တၢ်အုးဘီဘီတဒူၣ်တဝဲ. သနာ်က့ခီဖျိလၢတၢ်အုးဘီဘီဒူၣ်န့ၣ်နီၤ အဝဲန့ၣ်လိၣ်ဘၣ်ဝဲတံၤပကတဲမးနီၤ ကုၢ်ဘီတၢ်မၤစၢၤခီဖျိခးသံအဒိၣ်ကတၢၢ်တဒုန့ၣ်လီၤ. တံၤကုၢ်ဘီထံၣ်ယါဝဲနၤဧၢ ဆိကမိၣ်ဝဲပဲာ်ထံနီၤဖးဝဲဒ်န့ၣ်မးနီၤ. ခဲန့ၣ်နၤ ဆိကမိၣ်ဝဲတတီၤတတီၤ ခဲန့ၣ်တံၤကုၢ်ဘီန့ၣ်နီၤ တဲထီၣ်က့ၤဝဲဒ်လဲၣ် ကဲဖုဧၢ အဝဲမၤတဘၣ်ဘၣ်နီၤဖါတံၢ်, သးသုသးမၤစၢၤနၤဝံၤလံ, အဝဲဘၣ်က့ၤသးကလဲၤလီၤမးနီၤ. တံၤကုၢ်ဘီန့ၣ်ဖျိးလီၤနီၤ ဒ်သိးပကနၣ်က့ၤဖုသးပှၢ်ကူတၢ်ကၤတၢ်ဘီဘီတဲအီၤန့ၣ်ဝဲ တံၤကုၢ်ဘီန့ၣ်ဖျိ ဖျိ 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 တၢ်ပှၤတဖျါကွၢ်ကၠိလၢအယံၤနၤဧၢတဝဲ. ပှၤထံၣ်ဝဲဒၣ်ဒ်သိးပကတဲမးနီၤ တၢ်အုးတဒုန့ၣ်နၤ ပှၤလ့ၣ်လိၤလ့ၣ်ထီၣ်ဖဲလီၤတဝဲ. တၢ်အုးတဒုန့ၣ်နီၤ ပှၤမ့ၢ်ဒၣ်တၢ်အုးတဒုဃီဖဲခးဝဲမနၤကတၢ်သံတဒုနီၤတဝဲ. ဒီးဒ်လၢလီၤ တၢ်အုးဒုခးမနၤကသံလၢဒီး ပှၤထုးထီၣ်ကျိလီၤတဘျီန့ၣ်နၤ ပညိၣ်ဝဲလိၤလိၤလီၤန့ၣ်တဝဲ. ပှၤတၢ်အုးဒုန့ၣ်လီၤဂာ်ဒ်သိးထံၣ်ဝဲနီၤ တံၤကုၢ်ဘီကပညိၣ်လီၤန့ၣ်တဝဲ. ပှၤဒ့လီၤသးနါပှၢ်လီၤဂာ်တၢ်သူၣ်ဒိၣ်သးဖျိးန့ၣ်နၤ ပှၤပူၤပာ်ပူၤပာ်နၤ ပှၤဒိၣ်တဒိၣ်ထီတထီနၤဧၢ ဆူၣ်တဘိဖးဒိၣ်န့ၣ်တဝဲ. တံၤကုၢ်ဘီန့ၣ်နီၤ တဘျီန့ၣ်ပညိၣ်ဝဲလိၤလိၤဝဲတၢ်အုးန့ၣ် ဒဲလီၤသးနါပှၢ်ဒီးသးနါပှၢ်န့ၣ်နၤ ပာ်အူထီၣ်ဝဲထံၣ်တဝဲ. ပာ်အူထီၣ်ဝဲထံၣ်လီၤန့ၣ်ဒီး တၢ်အုးန့ၣ်စံၣ်ဝဲလၢအယံၤန့ၣ်လီၤတဝဲ. ပှၤတဘျီတံၤကုၢ်ဘီန့ၣ် လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်ဒီး ပှၤအိၣ်မးပျီဒုတဝဲ. တၢ်အုးသူသူသ့ၣ်တဖၣ်လီၤကျဲတဝဲ. တၢ်ဃံတၢ်ကွဲတအိၣ်က့ၤနီၤ သ့ၣ်ဒီဝၣ်ဒီတၢ်သူတၢ်သၣ်ဘ့ၣ်ဒီးအိၣ်ဒီးက့ၤတဝဲ. ခံမံၤတမံၤန့ၣ် ကွၢ်ကၠိဝဲလၢတၢ်ပူၤခိၣ်ထီးနၤနၤ ပှၤမၤသးဒ်သိးတၢ်ဟိးဘၣ်ကယီယီတဝဲ. အတၢ်ဟိးဘၣ်ကယီယီန့ၣ်လီၤ ကွၢ်ထံကွၢ်ဆးဝဲလီၤန့ၣ် မ့ၢ်ဖိသၣ်သၢဂၤန့ၣ်တဝဲ. ဖိသၣ်သၢဂၤန့ၣ် တၢ်အုးကွၢ်တပှၢ်တၢၢ်ဆ့ညါထဲညါနၤ မဲာ်သၣ်စုခီၣ်သွံၣ်လီၤပှီၤယုာ်တဝဲ. ပှၤတံၤကုၢ်ဘီန့ၣ်နီၤ ဖီထီၣ်ကျိလဲၤစံၣ်မး တိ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  ဖိဒိၣ် ဖိဒိၣ် ဖိဒိၣ်ဖျီၣ်ဖိဒိၣ်ဒ်တဲ တံၤဧၢ ပ့လၢၤဘၣ် ပ့လၢၤဘၣ်နၤ ဒီးဖျီၣ်သုဒၣ် ကဲထီၣ်သးဒ်လဲၣ်နၤဧၢ. အိၣ်ခိးဘၣ်တံၤဧၢ ဘိၣ်သးအီထံသိၣ်ကူၣ်သးကိၣ်လၢာ်လံ နၤဧၢ တၢ်တနၤအံၤ ပှၤတဘျီတံၤကုၢ်ဘီန့ၣ် မၤတဘၣ်လီၤယဝဲနီၤ ထုးထီၣ်ဝဲဃဲနၤဧၢ. ကျီတၢ်အ့ၣ်က့ၤဝဲနီၤ ဖိသၣ်သၢဂၤပျံၤသ့က့ၤဝဲဃံဘၣ်ဃးတၢ်စၢၤသ့ၣ်မးတဝဲ. တဘျီန့ၣ်တံၤကုၢ်ဘီန့ၣ်နီၤ ဃဲလီၤဝဲမတၤဝံၤလီၤန့ၣ်နီၤ ကဲကဲကဲ ပကသုးသဒၢထီၣ်သးတၢ်လီၢ်တီၤလီၤတဝဲ. တဘျီန့ၣ်ဒီးသုးသဒၢတၢ်လီၢ်တီၤလီၤန့ၣ် ကွၢ်ကၠိဝဲလၢအယံၤနၤဧၢ ထံၣ်ဝဲလၢၢ်ဆီခီၣ်သၢဖျၢၣ် ထံၣ်ဝဲလၢၢ်ဆီခီၣ်သၢဖျၢၣ်လီၤန့ၣ်ဒီး ထံၣ်က့ၤဝဲဒ်သိးပကတဲမးနၤ ပှၤထၢၣ်ဖိမီၤဖိနီၤ ဒ်သိးပှၤဆ့ကူၣ်ဆ့ကၤလီၢ်လံၤသ့ၣ်တဖၣ်န့ၣ်တဝဲ. တဘျီန့ၣ်နီၤ တံၤကုၢ်ဘီန့ၣ် ပတုာ်မၤခရူလီၤနၤ အိၣ်ခိးအိၣ်ခိးဖိဒိၣ်အိၣ်ခိးနီၤ ဖါတံၢ်ကွၢ်ကွၢ်မဲာ်ညါလိၤလိၤဒ်နၤ. တဘျီတံၤကုၢ်ဘီန့ၣ် ကွၢ်ထံကွၢ်ဆးဝဲမိၢ်မိၢ်နီၢ်နီၢ်နီၤ ပှၤဆ့ကူၣ်ဆ့ကၤဒ်သိးပကတဲမးနၤ တၢ်ကူၣ်တၢ်ကၤလီၢ်လံၤထၢၣ်ဖိမီၤဖိ ဒ်သိးပကတဲမးနီၤ အလီၢ်လံၤသ့ၣ်တဖၣ်န့ၣ်တဝဲ ပှၤမၤသးဘၣ်ဒီးဒုး ကွၢ်နီၣ်ဝဲထံယၤဘၣ်ဝဲကယီကယီဒီး ကဲကဲကဲဖိဒိၣ်ဧၢ အဝဲပလီၢ်ပဒီသူသးနီၤ တလၢထီၣ်ဒီး တၢ်လီၢ်ဂၤတကုာ်တဝံၣ်တဝါဒံးလီၤ. ဖါတံၢ်ကလဲၤဝဲမဲာ်ညါလိၤလိၤဒ်တဝဲ. တဘျီတံၤကုၢ်ဘီန့ၣ် ဖီထီၣ်ဝဲကျိလၢစုလိၤဘၣ်ဘၣ်ဒီးယလီၤနီၤ တဘျီန့ၣ်ဖျီ ဖျီ ဖျီ ဖျီနၤ ကွၢ်ကၠိဝဲလီၤန့ၣ် ကွၢ်နီၣ်ဝဲဘၣ်လီၤတဝဲ. ပှၤကညီန့ၣ်အမိၢ်ပှၢ်န့ၣ် တထံၣ်လၢၤဘၣ်မ့ၢ်နီၤ, ထံၣ်လၢအထၢၣ်ဖိမိၢ်ဖိနီၤ အကျိအဝၣ်ဒ်သိးပကတဲဘၣ်နၤ ဖီတ့ၢ်အီၣ်တၢ်ပတပၢၤဟီၣ်ခိၣ်လီၢ်လံၤအက့အခီသ့ၣ်တဖၣ်တဲဝဲ တံၢ်ကူၣ်ဘီန့ၣ်ကွၢ်လီၤန့ၣ်ဂ့ၤဂ့ၤမးခိၣ်ဒီးယ့ၢ်လီၤနီၤ, စးထီၣ်ဖဲအဒိၣ်ဖုနီၤ ဖးတိတဲာ်တကိးသ့ၣ်တဖၣ်လီၤမၢ်န့ၣ် အတၢ်ကူတၢ်ကၤနၤ မ့ၢ်ဝဲဒၣ်တၢ်သ့ၣ်တဖၣ်အံၤလီၤနီၤ. ပှၤအိၣ်မးတဂၤတဂၤနၤဧၢ, အမိၢ်ပှၢ်ဒုးထံၣ်လၢၤဘၣ်, ထံၣ်တၢ်ကူတၢ်ကၤလီၢ်လံၤဖီဃးလဲၣ်လဲၣ်လီၤတဲဝဲ. တံၢ်ကူၣ်ဘီန့ၣ် ကွၢ်ခိၣ်ကွၢ်နၢ်နၤ ထံၣ်ယၤဒၣ်ယၢ်ခီ ယၢ်ခီယၢ်ခီနၤ, ပှၤထံၣ်ယၤတၢ်ခိၣ်တၢ်ခံတဘၣ်ဘၣ်နၤဧၢ. သးသကိးလီၤတံၢ်လံ, တဘျီန့ၣ် ကွၢ်လီၢ်ခံလၢဖိသၣ်သၢဂၤအိၣ်န့ၣ် ဖိဒိၣ်ဧၢ ဟဲအီၤတဲဝဲ. ပှၤဖိသၣ်သၢဂၤန့ၣ်နၤ ပှၤသံလီၤပှၤယုာ်ဒီးယ့ၢ်လီၤ တူၢ်ကျဲၤတူၢ်ကျဲၤနၤ ထၢၣ်ဖိမိၢ်ဖိနၤဧၢ, အချံအပျၢ်ဘီဒုတပၣ်လၢၤဘၣ်. ပာ်က့ၤဝဲပှၤတဂၤလၢအိၣ်ဒီးတီပျိတခိၣ်န့ၣ်လီၤတဲဝဲ. လဲၤဝဲဘိးထီၣ်ဘိးထီၣ်နၤ တဘျီဖါတံၢ် လီၤဂာ်မးယၤလၢဖါတံၢ်တိတဲာ်ထဲကူက့လဲၣ်ဂီၤဂီၤတက့ၢ်တဲဝဲ. မ့ၢ်လီၤမ့ၢ်လီၤ ဖိဒိၣ်နီၤ ကဲထီၣ်သးဒ်လဲၣ်ဒီး ဖါတံၢ်သ့ၣ်နီၤတယိၣ်ဘၣ်. အဝဲနီၤ တံၢ်ကူၣ်ဘီန့ၣ်နၤ တဲထီၣ်ဒ်လဲၣ်န့ၣ်, ဖုသးပှၢ်ကူတၢ်ကၤတၢ်ဘီဘီတဂၤန့ၣ် ဘၣ်ကဒီးတၢ်အုးဘီဘီသ့ၣ်တဖၣ်န့ၣ် အကစၢ်ဒီးတဲတဘၣ်လီၤယိၣ်ဘၣ်. တဲပျးသးမ့ၢ်နီၤ သးသကိးသၢ မီၤဆိသ့ၣ်တဖၣ်အံၤ နကဲသးသမူတန့ၢ်လၢၤဘၣ်. မ့မ့ၢ်ဖိသၣ်သၢဂၤန့ၣ် နကဲသးသမူကန့ၢ်လီၤမ့ၢ်နီၤ. ကဲထီၣ်သးဒ်လဲၣ်ဒုး ထံၣ်ယၤတဘၣ်ဘၣ်နၤ. တၢ်တခါန့ၣ်ဒုးနၤ ဖါတံၢ်ဘၣ်ဒီးဒုး တၢ်ကစူးကစၢ်အီၤဒီးတဲတဘၣ်လီၤယိၣ်ဘၣ်နၤ. တၢ်ကစူးကစၢ်တၢ်ကစီၤကၢ်တဲတဘၣ်နီၤ ကဲကဲ ထၢဖှိၣ်ဝၤဖိန့ၢ်က့ၤပှၤဃဲၤဘီသ့ၣ်တဖၣ်အံၤတဲဝဲ. တံၢ်ကူၣ်ဘီန့ၣ်ဒီး ပှၤထၢထီၣ်န့ၢ်ဝဲနၤဧၢ ဒီးဃဲၤဒီးကွၢ်ဒီးဘီသ့ၣ်တဖၣ်တဲဝဲ. တၢ်ဖံးယါဝဲနၤ ဝံၤလၢထီၣ်ယ့ၢ်လီၤတဲဝဲ. တံၢ်ကူၣ်ဘီသ့ၣ်ညါဝဲလၢ ပကတဲမးနီၤ ပှၤသ့ၣ်တဖၣ်အံၤ နဃုနာ်က့ၤသ့ၣ်န့ၣ် ပထံၣ်လံ သနာ်က့န့ၣ် အမိၢ်ပှၢ်ဒုး တအိၣ်လၢၤဘၣ်မ့ၢ်နီၤ ထံၣ်က့ၤလၢအလီၢ်အကျဲဆ့ကူဆ့ကၤလီၤ. အဝဲဒုးသံဒုးသံဖဲလဲၣ် ကဲထီၣ်သးဒ်လဲၣ်ဒုးတဲတဘၣ်ဘၣ်. ပှၤတဘျီန့ၣ် တံၢ်ကူၣ်ဘီန့ၣ်နီၤ ဒ်သိးဃၣ်ကၠိခိၣ်ဒ်သိးဟးဒ်န့ၣ်ဝဲ, နၢ်ဟူထီၣ်လၢထွံၣ်မံၤမီၤတၢ်သီၣ်တဝဲ. ထွံၣ်မံၤမီၤတၢ်သီၣ်နၤဧၢ တဖံးယါဝဲနၤ, ဖိဒိၣ်သၢဂၤတဲဝဲ ဖါတံၢ်ဧၢ, ထွံၣ်မံၤမီၤတၢ်သီၣ်ဒုးမ့ၢ်လိၤလိၤဖဲအံၤတဲဝဲ. ကဲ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  ပကလဲၤခးအီၤဒ်နၤဧၢ, တၢ်လီၢ်တၢ်ကျဲဖဲတၢ်တီလီၤဂာ်တၢ်ဖိတၢ်လံၤတဖျးသးမဲာ်ညါနီတမံၤဘၣ်တဲဝဲ. တအီၣ်တၢ်ဘၣ်ဒုးသံနၤဧၢ. တဘျီန့ၣ် ပာ်ထီၣ်ဝဲတံၢ်ကူၣ်ဘီခံန့ၣ်နီၤ ပာ်ပာ်တဖျးကွၢ်ကၠိဝဲလၢအယံၤတံၢ်ကူၣ်ဘီကိးပူၤအီၣ် မဲာ်ကျိထီၣ်မးဒီးယ့ၢ်လီၤတဲဝဲ. ဖိဒိၣ်နကွၢ်ဝဲဒ်တဲဝဲ, ဖဲသ့ၣ်ကပၤန့ၣ်နီၤ, ပှၤကၢလီၤကစဲးဝဲညီဒီးသ့ၣ်နီၤ ပှၤကၢတံၢ်ဃာ်န့ၣ်, မ့ၢ်ဝဲဒၣ်မတၤလဲၣ်န့ၣ် မ့ၢ်ဝဲဒၣ် ပကတဲမးနီၤ ဖါတံၢ်မီၤဆိတိတဲာ်တဲဝဲ. ပှၤအညိးအညၣ်သ့ၣ်တဖၣ်န့ၣ် လီၤဂာ်တၢ်ကိးအီၤလၢပျီတဲဝဲ. ခံမံၤတမံၤန့ၣ် အိၣ်တ့ၢ်က့ၤဝဲနီၤ ဒ်သိးယိၤဆူၣ်နီၤ ဃ့ထးဒ့ ဒ်သိးဒ့ၣ်ဃ့ညၣ်ဃ့န့ၣ်တဲဝဲ. ပှၤတဘျီန့ၣ်နီၤ သးတနီၤဘၣ်ထိၣ်ထိၣ်ထိၣ်ဖိဒိၣ်ဧၢ ကွၢ်မ့ၢ်ဘူၣ်ကွၢ် ကွၢ်တဘူၣ်ကူၣ်ကွၢ်တဂ့ၤတဲဝဲ. တဘျီတံၢ်ကူၣ်ဘီန့ၣ် လဲၤဝဲဘိးထီၣ်ဘိးထီၣ်လီၤန့ၣ်ဒီး တၢ်မၤဒိၣ်ဖုဒိၣ်တဲာ်န့ၣ်နီၤ လံၤဒီးဖဲတဘိဒီးက့ၢ်တဲဝဲ. ဖဲတဘိန့ၣ်ကဲဒၣ်ဖဲမတၤလဲၣ်ဒုး တဲလီၤတံၢ်တဘၣ်ဘၣ်နီၤ တၢ်တဲပျးအီၤဒီးက့ၢ်ဘၣ်တဲဝဲ. ထဲထီၣ်န့ၢ်ဝဲဖဲတဘိလီၤန့ၣ်နီၤ ပှၤတၢ်န့ၣ်အိၣ်လၢဘျ့ၣ်က့ဒၢဒီးတဲဝဲ. သနာ်က့အညိးအညၣ်တလီၤမၢ်လၢာ်လံ. ပှၤဒိၣ်ဖုဒိၣ်တဲာ်ဧၢ ကဲထီၣ်သးဒ်လဲၣ်ဒုး ဟဲမၤစၢၤနၤတချုးလၢၤဘၣ်. တၢ်အံၤ တၢ်လီၢ်တၢ်ကျဲဒီးဒုးကဘၣ်သုးတလၢသးလီၤ. အဝဲတမံၤဘၣ်တမံၤတခါမးတခါ, ကနဲန့ၣ်မးန့ၣ် တခီလီၤလၢအဒိၣ်အထီဒုးဘၣ်မ့ၢ်နီၤ. မ့ၢ်ခီလီၤဘၣ်ဖုးလၢအဒိၣ်အထီဒုးဘၣ်ဒီးဒုးတညီဘၣ် ဒိၣ်ဖုဧၢ ဘၣ်ဘျံးခိၣ်ကဘၣ်ဟဲက့ၤလီၤတဲဝဲ. တဘျီန့ၣ်နီၤ မၤတဘၣ်တယ့ၢ်ဘၣ်, ဘျံးခိၣ်န့ၣ်ဟဲက့ၤဒီးယ့ၢ်လီၤနီၤ ပှၤမၤသးဆိကမိၣ်ဒၣ်လီၤကထူအီပီငီငါဒီးယ့ၢ်လီၤတဲဝဲ. တဘျီန့ၣ်နီၤ ခဲန့ၣ်ဟဲက့ၤ ဟဲက့ၤနီၤ ပှၤဖိသၣ်သၢဂၤနာ်က့သ့ၣ်န့ၣ် ဒီးတၢ်ပူၤလီၢ်ဒီးကိၢ်ကိၢ်ဖးပၠးနၤဧၢ, ပှၤဖါတံၢ်ဧၢ မၤဒ်လဲၣ် အိၣ်ဘှံးဂုၤဘၣ် လီၤဘှံးလီၤတီၤလၢာ်လံ. အိၣ်ဘှံးအိၣ်သါဒီးမ့ၢ်ဖိဒိၣ် ဘၣ်ဃုထံဘၣ်ဃုနိက့ၤ, နကမ့ၢ်လၢသ့ၣ်ကဆိဝၣ်ကဆိထံဖိနိဖိတဝၣ်ဒုးတညီဘၣ်နၤဧၢ, အပှၤမ့ၢ်ဒီးယ့ၢ်ဖါတံၢ်နီၤတဲတဲဝဲ. တဘျီန့ၣ်မၤတဘၣ်ဘၣ်, နဖျီ ဖျီဖျီတၢ်ဖံးအဝဲတဘိတယံာ်နၢ်ဟူလီၤယ့ၢ်လီၤ. ထံသီၣ်ပြဲးပြဲးပြဲးယၤယၤနီၤ ပှၤမၤသးထံကျိတဘိဖးဒိၣ်ညါဒီး တဘျီလဲၤဝဲဘူးထီၣ်ဘူးထီၣ်န့ၣ် နပှၤတၢ်လီၢ်ဒီးဒုး ဆါလီၤလီၢ်ကျဲအိၣ်ဘှံးသးသ့လီၤ. သနာ်က့ဒုးကွၢ်ဆၢဝဲဝးဝးဝးန့ၣ်နီၤ တၢ်ခီၣ်လူၤတၢ်ခီၣ်လီၢ်ဒိၣ်ထီတအိၣ်ဘၣ်. အိၣ်ဝဲသံၣ်ဘိဘါဖိသူၣ်ဖိနီၤ ဒ်သိးလံၣ်ဖိဃဲဖိခီၣ်လီၢ်လီၤတဲဝဲ. ဘၣ်ဃးလၢတၢ်ဖိတၢ်လံၤလၢအဒိၣ်ဒိၣ်တခီၣ်လီၢ်တအိၣ်ဘၣ်. ကဲ တနၤညါအံၤန့ၣ် ပကမ့ၢ်အိၣ်ဘှံးအိၣ်သါဖဲလီၤမးနီၤ ကဲ အဝဲအံၤ နသုအိၣ်ခိးဘၣ်စၢၤဖဲအံၤအီၤ ဖါတံၢ်ကလူးစၢ်ကွၢ်ဖဲတၢ်လီၢ်တၢ်ကျဲတီၤနီတပၤအံၤဖိ ဘၣ်မနုၤအဃိလဲၣ် တၢ်လၢပကဲထီၣ်မီၤဆိအံၤတချုးမံဒီးန့ၣ် ပကဘၣ်လူၤစၢ်ကွၢ်ပလီၢ်မံလီၢ်ဒါတၢ်အိၣ်တၢ်ဆိးအလီၢ်ဒီးက့ၤ တၢ်ဖိတၢ်လံၤလၢအဒူအကိးဒီး ကလ့ၣ်လိၤလ့ၣ်ထီၣ်အိၣ်ယၤ ခံမံၤတမံၤန့ၣ် တၢ်ပလီၢ်ဂ့ၤတၢ်အူလီၤဖိဒိၣ်ဧၢ, တဘျီတ့ၢ်ကိးဘီန့ၣ် ဖီၣ်ဒီးကျိဃဲဃဲဃဲနီၤ, တဘျီန့ၣ်နီၤ စးထီၣ်လူၤစးတၢ်လံ တဲဝဲ လူၤစး လူၤစးဝး ဝးဝးဝးနီၤ ပှၤတဘျီထံၣ်လီၤပှၤခီလီၢ်တဲဝဲ, ပှၤခီလီၢ်လံခါယၤဘၣ်န့ၣ်နီၤ, ကွၢ်စိာ်ဝဲပှၤခီလီၢ်န့ၣ် တၢ်ကအ့ၣ်လီၤယီၤထီၣ်လၢပှၢ်ယီၤတဲဝဲ, န့ၢ်ဒၣ်လၢကစၢၢ်ဖါသူပကတဲဘၣ်နီၤ, မၤသံဒိၣ်ပှၢ်ဒိၣ်လၢအဒိၣ်သ့ၣ်တဖၣ်တဲဝဲ, အဝဲသ့ၣ်ဒၣ်လဲၤဝဲဒၣ်န့ၣ် အကတီၢ်ထံးအဖိသ့ၣ်တဖၣ်န့ၣ်လီၤမးဒီး, သနာ်က့န့ၢ်ဒၣ်လၢကစၢၢ်ဖါသူဖးဒိၣ် ပကတဲဘၣ်နီၤ သ့ၣ်တဖၣ်န့ၣ်ဒုး ပှၢ်ဒုးလီၤဘီလီၤမုၢ်အိၣ်မးခံယုၢ်ဒီးယ့ၢ်လီၤတဲဝဲ, အုၣ်ဒီးပှၤခီလီၢ်ခါမ့ၢ်သးသကိးသၢဂၤန့ၣ် ခီလီၢ်မ့ၢ်သးသကိးမၤဆိသ့ၣ်တဖၣ် ခီလီၢ်ဟးဒီးတဲတဘၣ်လီၤယ့ၢ်ဘၣ်နၤ, အပှၤမ့ၢ်ပၠးလီၤ, သးဒိၣ်ဖုတိတဲဘၣ်န့ၣ် အိၣ်ဒီးတၢ်သ့တၢ်ဘၣ်ကဲမၤဆိဒီတဂၤညါနၤဧၢ, အဝဲအံၤဒုး တၢ်လီၢ်တီၤဒုးမူနီၢ်မုၢ် ပှၤတဘျီန့ၣ်နၤဆိဒီးလီၢ်ခံကယီကယီလီၤန့ၣ်လီၤ, က့ၤကဒီးလၢဖိဒိၣ်သၢဂၤအိၣ်န့ၣ်ကဲ တနၤညါမံနတၢ်ပလီၢ်ပဒီ အဝဲဒုးဘၣ်ထီၣ်ကဘၣ်တ့ထီၣ်ဒဲဖိကၠီလီၤတညီဘၣ်တဲဝဲ, အပှၤဖါတံၢ်လ့ၣ်လီၤဘှံးတကဲဒီး ကတ့ထီၣ်ဒဲဖိကၠီဒီးကျီဒ်လဲၣ်, အါ ကဘၣ်ပာ်ဆူၣ်သးလီၤ ကဘၣ်ပာ်ဆူၣ်သးလီၤ, တၢ်ခီလီၢ်ခါလီၤတူၢ်လီၤဆီရၤမးတဲဝဲ, တဘျီန့ၣ်တဲသးဘၣ်နၢ်ဘၣ်နၢ်နီၤ တူၢ်နးသးတူၢ်ဆါသးလီၤယ့ၢ်လီၤတဲဝဲ, ကျီန့ၢ်သ့ၣ်ကျီန့ၢ်ဝၣ်နီၤ တၢ်ဖံးအါဖိတ့ထီၣ်ဒဲဖိကၠီလီၤယ့ၢ်လီၤ, တ့ထီၣ်ဒဲဖိကၠီဝံၤလီၤန့ၣ် မုၢ်ဟါလီၤနီၤ တကံၢ်ဖိဒၣ်ဘီဖိသီရ့ၣ်ထံကီၢ်ဝဲထံကျိနံၤသ့ၣ်တဖၣ်တဲဝဲ, တဘျီန့ၣ်နၤ ဂဲၤအီၣ်ဂဲၤအီက့ၤဝဲနီၤ တကဲနမှဲလီၤန့ၣ် က့ၤထီၣ်က့ၤဝဲလၢဒဲဖိကၠီပူၤန့ၣ်လီၤ. အိၣ်ခ့နီၤ ဒီပုၢ်ဝဲၢ်နံၤညါလီၤတူၢ်လီၤဆီနီတမံၤဘၣ် အိၣ်ဒၣ်ပှဲၤလီၤနီၤ ခိးကနၣ်ကွၢ်လၢနီၣ်ဂံၢ်လွံၢ်ကူတကူဟဲခီနီၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်. တနံၤညါအိၣ်ဒၣ်ပှဲၤလီၤ လီၤတူၢ်လီၤဆီနီတမံၤဘၣ် တဲဒၣ်မ့ၢ်လီၤတူၢ်လီၤတဲဘုတံၢ်ဘုတၢ် လဲၤသးမ့ၢ်ဘျ့စီန့ၣ် ဃုသးကၠိဘၣ်ဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.